တိၢ်ပှၤလိၤ ကအိၣ်လၢကျဲဒ်လဲၣ်. ဘၣ်ဆၣ်တၢ်အၢခီၣ်ထံး လၢသူၣ်လီၤသးလၢခရံာ် စိရိၤအဂီၢ် တသ့တလၢ အိၣ်အကျဲလီၤထူလီၤယိာ်. တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤ, ကစၢ်ယွၤအခူဘံၣ်ကယာ်ဘၢ ကစၢ်ယွၤအိၣ်ဒီးပှၤ လၢတသီဘၣ်တသီ ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ် တုၤလၢဆၢကတီၢ်နၣ်ရံၣ်ခဲအံၤ, ဒီးတကတီၢ်နၣ်ရံၣ်ခဲအံၤဒၣ်လဲာ် ပအိၣ်ဘၣ်လၢကစၢ်ယွၤအဂၢၢ်ပူၤဒံး, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးလၢ ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပဒီပုၢ်ဒီဝဲၢ်ပမိၢ်ပပၢ် ဖံဖုလၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါမ့ၢ်ဂ့ၤ လၢထံဂၤကီၢ်ဂၤ, အဝဲသ့ၣ်အဂီၢ်ဒုးကမ့ၢ်ဝဲဒၣ်ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢ သုဝဲယွၤအပှၤမုၣ်ကိးဂၤဒဲးအလိၤထူထူတီၤတီၤ, မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. ခဲအံၤ ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤအဆၢကတီၢ်လီၤ. ပကရူၢ်သကိးပမီထိၣ် လၢအမ့ၢ် 1 ၡမူၤအ့လး 12 ဆၢဖိ 24, မ့ၢ်ဝံၤဒီးကဘါထုကဖၣ်ကွဲမုာ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 ဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပအိၣ်မူဘၣ်လၢတနံၤဘၣ်တနံၤ တသီဘၣ်တသီ, တလါဘၣ်တလါ, ပလဲၤခီဖျိအီၤသ့မ့ၢ်ဒၣ်ထဲလၢနဘျုးနဖှိၣ်နတၢ်ဆိၣ်ဂ့ၤလီၤ. ဒီးပအိၣ်မူလၢတၢ်ဆၢကတီၢ်ခဲအံၤန့ၣ် တၢ်ကိၢ်ဆူၣ်ဒိၣ်မးလီၤ. ဒီးတကးဘၣ် တဘျီဃီန့ၣ် ကျဲၤကျီဃုာ်အသးဒီးထံကီၢ်တဘ့ၣ်အံၤ တၢ်ဟူးတၢ်ဂဲၤ, ဒီးတၢ်ဒုးတၢ်ယၤသ့ၣ်တဖၣ် ဆူၣ်ဝဲဒၣ် တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ် ကိးနံၤဒဲးဒၣ်လဲာ်န့ၣ် ပတဲသ့ဝဲဒၣ် လၢတၢ်လီၢ်တတီၤ တတီၤဂ့ၤတတီၤဂ့ၤလီၤ. အဃိဒီးကစၢ်သးဘိယွၤဧၢ, ပသ့ၣ်ညါလၢ တၢ်ခဲလၢာ်န့ၣ် မ့တမ့ၢ်လၢကစၢ်သးဘိယွၤဆှၢပှၤ ပလဲၤခီဖျိတၢ်လၢပဂံၢ်ပဘါတသ့ဘၣ်. ပစံးဘျုးနၤဒိၣ်မး လၢပအိၣ်ဘၣ်ဒံး ဂ့ၤဂ့ၤဘၣ်ဘၣ်, ပဘူၣ်ထီၣ်ဘါထီၣ်ဘၣ်ဒံးနၤဂ့ၤဂ့ၤဘၣ်ဘၣ်, ပလဲၤပက့ၤပအိၣ်ဆိးဘၣ်ဒံး တသ့ဖဲအသ့ဂ့ၤဂ့ၤဘၣ်ဘၣ်, လၢယွၤအဘျုးဖှိၣ်ယွၤအတၢ်ဆိၣ်ဂ့ၤ, အဃိဒီးပၢ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးနၤဒိၣ်မးလၢနဟ့ၣ်ခွဲးဟ့ၣ်ယာ်ဒံးပှၤ လၢပကရ့လိာ်ပသးဒီးနၤ, ပကအိၣ်သကိးဘၣ်လၢနဂၢၢ်ပူၤ, ပကမၤလိဘၣ်နကလုၢ်ကထါ, ပကဘူၣ်ထီၣ်ဘါထီၣ်ဘၣ်ဒံးနၤတဘျီဘၣ်တဘျီ နဟ့ၣ်ပှၤတၢ်ခွဲးတၢ်ယာ်, အဃိဒီးပစံးဘျုးက့ၤနၤဒိၣ်မးန့ၣ်လီၤ. ဖဲပအိၣ်မုာ်အိၣ်ခုၣ်အဆၢကတီၢ် ပသးအိၣ်ဆၢဂ့ၤဘၣ်ပဒီပုၢ်ဒီဝဲၢ် လၢအိၣ်လၢတၢ်ကီတၢ်ခဲအဆၢကတီၢ်လၢတၢ်ဒုးတၢ်ယၤ, အိၣ်လၢကျိချံမျိာ်သၣ်အကျါ, အိၣ်လၢတၢ်ဘၣ်ဒိဘၣ်ထံး, အိၣ်လၢတၢ်သယုၢ်သညိ, လၢတၢ်သံတၢ်ပှၢ်, ဒီးဟံၣ်ဖိဃီဖိသ့ၣ်တဖၣ်လီၤမုၢ်လီၤမၢ်ဆၢကတီၢ်ဒၣ်လဲာ်, အဝဲသ့ၣ်တဖၣ်ဘၣ်အိၣ်က့ၤလၢတၢ်သယုၢ်သညိအိၣ်ဝဲဒၣ်အါမး, အဃိဒီးပၢ်ယွၤဧၢ, ပဆၢဂ့ၤဘၣ်စ့ၢ်ကီးအဝဲသ့ၣ်, မုၢ်တနံၤအဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အံၤ အဝဲသ့ၣ်ကထူၣ်ဖျဲးထီၣ်ကွံာ်စ့ၢ်ကီးဝဲဒၣ် ကသ့ကန့ၢ်အဂီၢ်န့ၣ် မၤစၢၤဘၣ်က့ၤန့ၣ်တက့ၢ်. ဒီးဒိၣ်အါလီၤ လၢဟါဒီးဆၢကတီၢ်နၣ်ရံၣ်ဝဲအံၤလီၤ. ပဝဲလၢမ့ၢ်နပှၤဂီၢ်မုၢ်သ့ၣ်တဖၣ်, နဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢတၢ်လီၢ်အဂုၤအဂၤလၢထံဂၤကီၢ်ဂၤဒၣ်လဲာ်, ပှၤလၢဘူၣ်သကိးဘါသကိးတၢ်ဒီးပှၤ လၢတၢ်အဲၣ်ဘၣ်ကစၢ်ယွၤ, တၢ်ဆၢနၢ်ဟူဘၣ်ကစၢ်ယွၤအကလုၢ်ကထါ, ဒ ဒီးအိၣ်သကိးဘၣ်တပူၤဃီတလိၣ်ဃီလၢကစၢ်အခီၣ်ထံးမဲာ်ညါလၢကတီၢ်နၣ်ရံၣ်ဝဲအံၤန့ၣ်, ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပဝဲနပှၤဂီၢ်မုၢ်သ့ၣ်တဖၣ်, နဖိမုၣ်ဖိခွါသ့ၣ်တဖၣ်, လၢပတၢ်ပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါတဘျီညါအံၤ, ပဟဲဒ်ပမ့ၢ်ပှၤဟီၣ်ခိၣ်ဖိဒီးပဂံၢ်စၢ်ပဘါစၢ် လၢတၢ်ကိးမံၤဒဲးလီၤ. ဝံသးစူၤ ဒီးကွၢ်ကပာ်န့ၢ်ပတၢ်ဂံၢ်စၢ်ဘါစၢ်ဒီးတူၢ်လိာ်က့ၤပှၤလၢကတီၢ်နၣ်ရံၣ်ဝဲအံၤ, ဒီးတကးဘၣ် နီၣ်ထီၣ်ဟီထီၣ်ကွံာ် သူၣ်ဃၢသးဃၢမ့ၢ်အိၣ်လၢပပူၤမ့ၢ်ဂ့ၤ, တၢ်တမုာ်တလၤသ့ၣ်တဖၣ်, တၢ်မံစူၣ်မံခ့သ့ၣ်တဖၣ်မ့ၢ်ဂ့ၤ, တၢ်လၢအကမၤတံာ်တာ်ပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤစ့ၢ်ကီး, နီၣ်ထီၣ်ဟီထီၣ်ကွံာ်န့ၢ်ပှၤ, မၤဟါမၢ်ကွံာ်န့ၢ်ပှၤ, ပျဲနသးစီဆှံပၢပသူၣ်ပသးကိးဒံကိးနီၢ်ဂၤဒဲး လၢပတၢ်အိၣ်လၢနခီၣ်ထံးမဲာ်ညါတဘျီညါအံၤ, ဒီးပသးပူၤန့ၣ် ကပှဲၤဒီးတၢ်သူၣ်ခုသးခု ဒီးပသးကစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ, ဒီးပကနၢ်ဟူဘၣ်နကလုၢ်ကထါလၢတဟါညါအံၤ လၢကကတိၤတၢ်ဒီးပှၤ, ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲဖှူအီၤလၢနသးစီဆှံ ထးခိၣ်တၢ်စံးတၢ်ကတိၤတဖၣ်ခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢနၤ, ဒီးကကဲထီၣ်သးအတၢ်ဂံၢ်တၢ်ဘါလၢပဝဲ လၢဒိကနၣ်တၢ်သ့ၣ်တဖၣ်အဂီၢ်, ဒီးပကတိၢ်န့ၢ်မူထွဲမၤထွဲကသ့, ဆိၣ်ဂ့ၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤ လၢတဟါညါအံၤ လၢနကလုၢ်ကထါအံၤ ကစၢ်ကအိၣ်ဒီးအီၤ, ဟ့ၣ်အီၤနီၢ်ခိနီၢ်သးဂံၢ်ဘါလၢလၢပှဲၤပှဲၤ အိၣ်ဒီးအီၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး ယွၤအပှၤမုၣ်ကိးဂၤဒဲး, ဒီးပဝဲလၢဘူၣ်သကိးဘါသကိးယွၤကိးဂၤဒဲး, ဒီးပဝဲလၢကမၤသကိးတၢ်ကိးဂၤဒဲး လၢမုၢ်တဟါညါအံၤ ဖံဖံလၢဆှၢပှၤတၢ်ဒ့ ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ပုၢ်ဒ့မုၣ် သရၣ်မုၣ်လၢဖီၣ်စဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါလၢနီၢ်ခိနီၢ်သး, ဒီးဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤဘၣ်စဲးဖီကဟၣ်လၢပသူအီၤလီၤ. ပအးလီၤလၢနစုပူၤလီၤ. မ်ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ဒီး land connection သ့ၣ်တဖၣ်ကဂ့ၤ, ကဘၣ်လီၢ်ဘၣ်စး, ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါတဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲလဲလဲကသ့န့ၣ် မၤစၢၤပှၤန့ၣ်တက့ၢ်. ပၢ်စီဆှံပၢ်ကစၢ်ယွၤဧၢ, ပကွဲမုာ်နၤလီၤ. ဟဲလီၤဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါ ခီၣ်ထံးခၢၣ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ်, ဒုးပူၤဒုးဖျဲးပှၤဒီး တၢ်ပှၤတတီတလိၤ တၢ်ကူၣ်အၢကူၣ်သီ မုၣ်ကီၤလံၢ်တၢ်တြီမၤတံာ်တာ်အကလုာ်ကလုာ် လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ပကဘူၣ်ထီၣ်ဘါထီၣ်ဘၣ်နၤ ကလဲၤအသးဘျ့ဘျ့ဆှီဆှီန့ၣ် ဝံသးစူၤအိၣ်ပိာ်မၤစၢၤပှၤန့ၣ်တက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးနၤ, ပဒိးပၢဒိးဆှၢ ပဒိးအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပသးဝံၣ်စံးထီၣ်ပတြၢၤ ထါသးဝံၣ် ဒ်အညီနုၢ်အသိး ပသးဝံၣ်ပမီထိၣ် ထါသးဝံၣ်နီၣ်ဂံၢ် 1 လၢမ့ၢ်ဝဲဒၣ်ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ပဝံသးစူၤ ပဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ဘၣ်ယွၤအပှၤဂီၢ်မုၢ်ကိးဂၤဒဲး လၢသးအိၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်စ့ၢ်ကီး ဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်ဃုထၢဝဲဒၣ်, အဝဲဒၣ်ဖဲလံာ်တၢတံၤမသ့း အဆၢဒိၣ်လွံၢ်, အဆၢဖိ11 12, လံာ်တၢတံၤမသ့း အဆၢဒိၣ်လွံၢ်, အဆၢဖိ11 12, တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ကတီၢ်နၣ်ရံၣ်ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ခရံာ်အတၢ်ဃူတၢ်ဖိး, အတၢ်လၢတၢ်ပှဲၤ, တၢ်စီတၢ်ဆှံ, ပၢပှဲၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး ထူးထူးတီၤတီၤတက့ၢ်. ဟါဒီးဆၢကတီၢ်နၣ်ရံၣ်အံၤန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပကမၤလိသကိးလံာ်စီဆှံတတီၤ, လၢတဟါညါပနၢ်ဟူဝဲဒၣ် ပပှၤပလီၢ်ဆ့ၣ်နီၤလၢမ့ၢ်ဒၣ်သရၣ်မုၣ်, အဝဲဒၣ်ဖးထီၣ်နံၤပဝဲသ့ၣ်တဖၣ်စ့ၢ်ကီး, ဒီးပဝဲသ့ၣ်တဖၣ်စ့ၢ်ကီး ပနၢ်ဟူန့ၢ်အီၤတလီၢ်လီၢ်တလီၢ်လီၢ်လီၤ. ဘၣ်ဆၣ်တဟါညါအံၤပဝဲသ့ၣ်တဖၣ် ပအဲၣ်ဒိးမၤဂ့ၤ ဒီးမၤထွဲအီၤအါထီၣ်အဃိန့ၣ်, မ့ၢ်ပတၢ်ဒုးသ့ၣ်နီၣ်ထီၣ်လိာ်သကိးပသး ကစၢ်အကလုၢ်ကထါန့ၣ်လီၤ. လၢခ့ခါလံာ်စီဆှံအပူၤန့ၣ် တဲဝဲဒၣ်အံၤ, နဲဒၣ်အံၤပလီၢ်နသး, လၢပှၤသုတကွၢ်တလီၤဘၣ်နၤ, လၢနမ့ၢ်ပှၤသးစၢ်အဃိတဂ့ၤ. မ့မ့ၢ်တခီန့ၣ်, လၢပှၤစူၢ်က့ၤနာ်က့ၤတၢ်အမဲာ်ညါကဲဒိၣ်ထီၣ်ထီ, ဃုာ်ဒီးပှၤလၢအဘၣ်ထွဲဒီးနၤခဲလၢာ်အမဲာ်ညါန့ၣ်, လၢတၢ်စံးတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, ဒီးလၢတၢ်စီတၢ်ဆှံ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လၢပအိၣ်လၢကစၢ်အခီၣ်ထံးမဲာ်ညါအံၤန့ၣ်, တနံၤညါအံၤ ပကပာ်သူၣ်ပာ်သးဝဲဒၣ် လံာ်စီဆှံ လၢပကမၤလိအီၤ လၢဟါဒီးဆၢကတီၢ်နၣ်ရံၣ်အံၤန့ၣ်, မ့ၢ်တၢ်တခါလၢ အဒုးသ့ၣ်နီၣ်ပှၤ လၢပကပာ်သူၣ်ပာ်သး လီၤဆီဒၣ်တၢ် လၢတၢ်အိၣ်သးတၢ်တာ်တၢ်အခဲအံၤ, လၢပထံၣ်ဘၣ်ပဖိပလံၤသ့ၣ်တဖၣ် ဒီးကလုာ်ဂၤသ့ၣ်တဖၣ် မၤတၢ် မၤဝဲဒၣ် water festival တဘျီဘျီပထံၣ်ဘၣ်ဒၣ်ပဖိပလံၤသ့ၣ်တဖၣ်တကးဒံးဘၣ် ပထံၣ်ဘၣ်စ့ၢ်ကီး အပျဲၢ်အဘီၣ်သ့ၣ်တဖၣ်တနီၤနီၤဒၣ်လဲာ် လဲၤဂဲၤလိာ်သကွဲ လဲၤဂဲၤလိာ်ကွဲသကိးဒီးအဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပကွၢ်မၤသးတမျိုးဖိ ဒီးပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပကဘၣ်ပာ်သူၣ်ပာ်သးက့ၤ လၢပတၢ်အိၣ်မူအဂ့ၢ်ဒ်လဲၣ်. ပမ့ၢ်ပှၤခရံာ်ဖိ ခရံာ်ပှ့ၤက့ၤပှၤလၢအသးသမူ ဒီးပာ်လုၢ်ပာ်ပှ့ၤပှၤအသိးန့ၣ် ပဝဲသ့ၣ်တဖၣ် ပကပာ်လုၢ်ပာ်ပှ့ၤလီၤပသး လၢတၢ်အိၣ်သးခဲလၢာ်အဖီခိၣ်အံၤန့ၣ်တက့ၢ်. အဆိကတၢၢ် တနံၤညါအံၤလံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်. ဖဲပမ့ၢ်ဖးဝဲဒၣ်လၢဖုမ့ၢ်စံး အဝဲဒၣ်သိၣ်လိပှၤန့ၣ်ဒ်လဲၣ်. ဖဲပကထံၣ်ဘၣ်ဒၣ် ကဲထီၣ်ဒိတဲာ်အဂ့ၢ် be example for others ကဲထီၣ်ဒိတဲာ်အဂ့ၢ် လၢပှၤခဲလၢာ်အမဲာ်ညါ, ကဲထီၣ်ဒိတဲာ်အဂ့ၢ် လၢပှၤခဲလၢာ်အမဲာ်ညါ. တဘျီ ပၢ်အိၣ်ဝဲဒၣ်တဂၤ အဝဲဒၣ်န့ၣ် တံာ်တဲာ်ဝဲဒၣ် ပံး, ပမ့ၢ်တဲလၢယၣ်, တံာ်တဲာ်ဝဲဒၣ်ယၣ်တက့ခံခီ, ဒီးအဖိခွါသံကွၢ်အီၤ, အပၢ်ဧၢ, နမၤတၢ်မနုၤလဲၣ်. တဲဝဲဒၣ်, ဒ်ပဒူသဝီ ပပှၤကလုာ်အတၢ်ဒူၣ်တၢ်ထူအသိးန့ၣ်, ပှၤလၢအသးပှၢ်န့ၣ် ပဘၣ်လဲၤဆှၢအီၤလၢပှၢ်အပူၤ, လၢတၢ်လီၢ်လၢ ပှၤလဲၤတတုၤနီတဂၤဒီး ပဘၣ်လဲၤပာ်အီၤဖဲန့ၣ်န့ၣ်လီၤ. ဖဲန့ၣ်န့ၣ် ဒ်မ့ၢ်ဒၣ်လုၢ်လၢ်အသိး ပထံၣ်ဘၣ်လၢ Japan ပှၤ Japan ဖိသ့ၣ်တဖၣ်စ့ၢ်ကီးလုၢ်လၢ်တခါအံၤ မၤဝဲဖးယံာ်ညါ ဖဲန့ၣ်န့ၣ် ယၣ်ဖိလၢ အအံၤတက့ၢ်အီၤန့ၣ် ဖဲနဖု ပမ့ၢ်လဲၤပာ်အီၤလၢပှၢ်ပူၤန့ၣ် အဝဲဒၣ်ကလုၢ်ဝဲအဂီၢ် ပဟ့ၣ်လီၤန့ၣ်လီၤ. လီၤအဖိခွါန့ၣ် တဲဝဲဒၣ်ယၣ်အိၣ်တ့ၢ်တခီဟ့ၣ်ယၤမးအပၢ်, တဲဝဲဒၣ်နသးမၤတၢ်မလဲၣ်ဖိခွါ, ဖဲန့ၣ်အပၢ်တဲအီၤဒ် အဖိခွါတဲအီၤဒ်လဲၣ်, ခဲကနသးမံပှၢ်စ့ၢ်ကီး ယကလဲၤဆှၢနၤအဂီၢ် ယဟံးတ့ၢ်ဆိဃာ်န့ၣ်လီၤ. အဃိတနံၤအံၤဘၣ်ပာ်သူၣ်ပာ်သး, ဘၣ်ပာ်သူၣ်ပာ်သး ပှၤကလုာ်ဂၤသ့ၣ်တဖၣ် ဖးလံာ်စီဆှံ မ့ၢ်တဖးလံာ်စီဆှံဒၣ်လဲာ်န့ၣ် အဝဲသ့ၣ်ဖးပှၤခရံာ်ဖိသ့ၣ်တဖၣ်အတၢ်အိၣ်မူ ယမၤလိန့ၢ်တၢ် လၢအပူၤကွံာ်တဘျီ ပတံၤသရၣ်ဒိၣ်တဂၤ အဝဲဘၣ်ဟဲဟ့ၣ် Bible study လၢသင်္ကြန်ဆၢကတီၢ်အံၤ အဝဲဟဲလီၤသးကၠၢကၠၢနးနးဒီး တိုက်ပုံဒီးအီက့ဝါကၠၢကၠၢနးနးဘျီ ဟဲလၢကျဲ ကလုာ်ဂၤအဖိသ့ၣ်တဖၣ်သးကပၢၤအီၤ မပဲ့သင့်နဲ့ ဦးလေးဘုရား သွားရှိခိုးဦးမယ် ပြန်လာမှပဲ့ ဘၣ်ဆၣ်အဝဲဒၣ်ဟဲတုၤလၢတၢ်အကွံာ်ဖိဖဲန့ၣ် လၢပှၤကညီအသဝီဘျီန့ၣ် တဘၣ်လူယၤထံဒံးတဂ့ၤ ယကလဲၤဘါယွၤ အဖိသၣ်တဂီၤန့ၣ် လူအီၤထံခဲလၢာ်ခဲဆ့ဘျီ အဝဲဟဲတုၤလၢတဲလဲၣ် ပယီၤဖိတဂီၤယတဲအီၤန့ၢ်ကွၢ်, ပှၤကညီဖိအဂီၢ်တဂီၤယတဲအီၤတန့ၢ်ဘၣ်. ဆိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ပဘၣ် ကလုာ်ဂၤဖးပှၤ, ဖဲပှၤဖးပှၤန့ၣ် မ်ပှၤကထံၣ်မဆါ ပအိၣ်ဖျါကရှဲကဆှီ လၢပှၤခဲလၢာ်အမဲာ်ညါန့ၣ်တက့ၢ်. အဃိဖဲန့ၣ် ပထံၣ်ဘၣ်ဝဲဒၣ် တၢ်အဆိကတၢၢ်တဘီလၢတဲဝဲဒၣ် ပကကဲဒိးတဲာ်အဂ့ၤခီဖျိလၢ တၢ်စံးတၢ်ကတိၤ, ပကကဲဒိးတဲာ်အဂ့ၤ ခီဖျိလၢတၢ်စံးတၢ်ကတိၤ, တၢ်လၢပှၤကညီန့ၣ် ကတိၤတၢ်ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တၢ်ကတိၤ မ့ၢ်တၢ်တခါလၢ မၤထီၣ်မၤထီတၢ်သ့အိၣ်ဝဲဒၣ်အသိးန့ၣ် တၢ်ကတိၤတနီၤနီၤ မ့ၢ်တၢ်လီၤပျံၤလီၤဖုးဒိၣ်မးန့ၣ်လီၤ. အဃိပကဖးကွၢ်လံာ်စီဆှံတဆၢ ဒ်ပမၤလိလံာ်စီဆှံအသိးန့ၣ် ဖဲယၤကိာ်အဆၢဖးဒိၣ် 3, ယၤကိာ်အဆၢဖးဒိၣ် 3 ပကဖးသကိး လံာ်စီဆှံတတီၤအံၤ ဒ်သိးပဝဲသ့ၣ်တဖၣ် ပကသ့ၣ်ညါဘၣ်ဝဲဒၣ် လံာ်စီဆှံအတၢ်မ့ၢ်တၢ်စ့ၢ်ကီးန့ၣ်တက့ၢ်. 5, ယၤကိာ်အဆၢဖးဒိၣ် 3 အဆၢဖိ 5 တဲဝဲဒၣ်ဒ်လဲၣ်. ဒ်န့ၣ်အသိး ပျ့ၤမ့ၢ်တၢ်အက့ၢ်အဂီၤဆံးကိာ်, ဒီးကသိၣ်သူၣ်ဂဲၤတၢ်ဖးဒိၣ်လီၤ. ကွၢ်ကွၢ်, မ့ၣ်အူဆံးကိာ်မၤကဲထီၣ်သ့ၣ်မုၢ်အါအါကလဲာ်လီၤ. ဒီးပျ့ၤမ့ၢ်မ့ၣ်အူ, မ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. ဒ်န့ၣ်အသိး ပျ့ၤန့ၣ် ဘၣ်တၢ်ပာ်အီၤလၢပက့ၢ်ပဂီၤအကျါ, ဒီးမၤဘၣ်အၢပနီၢ်ခိဒီဂၤညါ, ဒီးဆိၣ်ကဲၤပသးသမူအကျဲ, ဒီးဘၣ်ဆိၣ်ကဲၤအသးလၢလရာ်လီၤ. အခီပညီန့ၣ် ပှၤကညီအထါဖိအိၣ်ဝဲဒၣ်တခါတဲဒၣ် ချီၣ်တဘ့ၣ် ပလိတသူ တၢ်လၢ တၢ်အဂၤန့ၣ် နပၢၤအီၤမံန့ၢ်ကန့ၢ်, ဘၣ်ဆၣ်မ့ၢ်ပျ့ၤတခါဒံးဘၣ်မလဲၣ်, ပဝဲသ့ၣ်တဖၣ် ချ့လီၤ ခးချ့ချ့လီၤ. အဃိန့ၣ် တနံၤညါအံၤ လၢတၢ်ကတိၤ ပစံးဒံးအခါ အပၢ်တဲပၠးပှၤတၢ်အဒိတဲာ်အိၣ်တခါ, ပိာ်မုၣ်ဖိတဂၤဒိၣ်ထီၣ်သီ, ဒီးဒိၣ်ထီၣ်သီန့ၣ် မံပိာ်ဝဲဒၣ်ပှၤတဂၤအခံ ပှၤပဲာ်ဝံပဲာ်နါအီၤ, တၢ်လၢပဲာ်ဝံပဲာ်နါန့ၣ် ယဆိကမိၣ်ဒၣ်သဘိလ့ၣ်လွံၢ်လီၤ. ပဲာ်ဝံပဲာ်နါအီၤ အိၣ်နကွၢ်ပိာ်ဒီးအသီတဂၤအံၤ, အ့ နကွၢ်လဲၤကဒီးအသီတဂၤအံၤ, အိၣ်နကွၢ်လဲၤဆူၣ်ကဒီးမတၤတဂၤအံၤ ဆိပှၤတဲအီၤယံာ်ယံာ်ဘျီန့ၣ် အဝဲနာ်က့အိၣ်မူဝဲတဘၣ်လၢၤ. လၢခံပမ့ၢ်တဲလၢအဖုၣ်န့ၣ် အဝဲအိၣ်သံလိာ်သးဒီးသံ, အမံၤဒ်လဲၣ်ပှၤတသ့ၣ်ညါ, ဘၣ်ဆၣ်လၢအဝဲဒၣ်အလိကပၤန့ၣ် ပှၤကွဲးဃာ်ဝဲဒၣ် they said လၢအဝဲသ့ၣ်အတၢ်ကတိၤအဃိ ပိာ်မုၣ်ဖိအံၤသံန့ၣ်လီၤ. အဃိတနံၤတနံၤ ပဘၣ်ထွဲလီၤပသးန့ၣ် အအါကတၢၢ် တနံၤညါအံၤမ့ၢ်ဒၣ်တၢ်စံးတၢ်ကတိၤန့ၣ်လီၤ. တၢ်ကတိၤတနီၤနီၤနနၢ်ဟူ နသးမုာ်ညါ ဘၣ်ဆၣ် တၢ်ကစီၣ်တနီၤနီၤ တုၤနနၢ်ဟူဘျီ နထွါဆံထွဲခီၣ်တန့ၢ်လၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စိးကရ့တံ အဝဲဒၣ်ပှၤဟဲလၢအအိၣ်တဂၤ, ဒီးပှၤတဲအီၤ, အပျဲၢ်တဂၤတဲအီၤ, သရၣ်ဧၢ, ပှၤတဲအီၤနဂ့ၢ်န့ၣ် ယကနၣ်တမုာ်လၢၤဘၣ်. အဃိန့ၣ် ယပၢၤသးတန့ၢ်လၢၤအဃိသတး ဟဲတဲဘၣ်နၤ. ဖဲန့ၣ်အဝဲဒၣ်တဲလဲၣ်, တၢ်ကစီၣ်လၢနကဟဲတဲယၤက့န့ၣ် လီၤတံၢ်လၢမတၤတဲယၤန့ၣ် နသ့ၣ်ညါ, တဲသးတသ့ၣ်ညါ, မတၤတဲလဲၣ်, အဝဲတဲ, အဝဲတဲလီၤတံၢ်ဧါ, အဝဲန့ၣ်တဲအဝဲတဂၤတဲ, ဆိဒီးန့ၣ် နတၢ်ကစီၣ်မ့ၢ်တလီၤတံၢ်ဒ်တဘၣ်ဟဲတဲယၤဒ် အဘျီလၢန့ၣ်တဂၤတၢ်အိၣ်လၢအပူၤတတဲဘၣ်အိၣ်တသ့ဘၣ်, အလၢတၢ်ဘၣ်တဲဘၣ်နၤ နတၢ်ပှၤတဲနဂ့ၢ်န့ၣ် နကနၣ်, တၢ်ဂ့ၢ်တခါအံၤနမ့ၢ်တဲန့ၣ် ကကဲဘျုးလၢနဂီၢ်ကစီဒီဧါ. အလၢတၢ်ပှၤတဲလီၤနၤလၢ မ့တမ့ၢ်ပှၤတဲယၤကကဲဘျုးလၢ မ့ၢ်တကဲဘျုးတဘၣ်တဲယၤတဂ့ၤ, တဘၣ်တဲတဂ့ၤ. နာ်က့လၢန့ၣ်အသးတမံဒံးဘၣ်, အါသရၣ်ဧၢ, ယတူၢ်လၢနဂီၢ် ယတူၢ်တကဲဘၣ်အဃိ ယဘၣ်တဲနၤ. ဖဲန့ၣ် စိးကရ့တံတဲအီၤဒ်လဲၣ်, နကနၣ်, နမ့ၢ်တဲယၤလၢယဂီၢ် ကကဲဘျုးကဲဖှိၣ်, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါ, ပှၤတဲအီၤနဂ့ၢ်ဘၣ်ဆိၣ်မး ပှၤကတဲအဂ့ၤဧါ, အန့ၣ်ဆိတဘၣ်တဲတဂ့ၤက့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သး လၢပတၢ်စံးတၢ်ကတိၤ, လၢပတၢ် လံာ်စီဆှံသိၣ်လိပှၤလၢဘၣ်ပာ်သူၣ်ပာ်သး လၢတၢ်စံးတၢ်ကတိၤ အဒိၣ်ကတၢၢ်ဒ် တၢ်ကတိၤလၢကဲထီၣ်တၢ်ဆိၣ်ဂ့ၤဆိၣ်ဝါ ပမ့ၢ်တဲဘၣ်အီၤ မ့ၢ်တၢ်တခါလၢအဟဲစိာ်တၢ်ဂ့ၤတၢ်ဝါန့ၣ်လီၤ. အဃိပမ့ၢ်ကွၢ်ဝဲဒၣ် ပှၤမံၤသၣ်ဖျါလၢမ့ၢ် Thomas Edison အဝဲဒၣ်ခီဖျိလၢအမိၢ်အတၢ်ကတိၤလီၤ. သရၣ်ကၠိခိၣ်ဒၣ်လဲာ်ကွဲးလီၤလံာ်လံတဲလဲၣ်, ဖိခွါဒံၣ်စၢ်တဂၤဒီး ခဲမုၢ်ဆ့ၣ်မ့ၢ်တဟဲထီၣ်ကၠိ ပထုးထီၣ်လၢကၠိလံ. အဂ့ၢ်ဒ်လဲၣ် အခိၣ်နူာ်လူၤပှၤညီတနၢၤဘၣ်, ဘၣ်ဆၣ်အမိၢ်န့ၣ် ဟံးထီၣ်ဝဲဒၣ်လံာ်တက့ၢ်ဒီး ကွၢ်ဝဲဒၣ်ဒီး တဲဝဲဒၣ်ဒ်လဲၣ်, ဖိခွါဧၢ, နကၠိခိၣ်တဲလီၤဝဲဒ်အံၤ, ပှၤအဖျဲးဒ်သိးနၤန့ၣ် လၢကၠိတဖျၢၣ်န့ၣ် ပူၤပှၤသိၣ်လိအီၤတအိၣ်ဘၣ်. အဃိခဲမုၢ်ဆ့ၣ်အစး နမိၢ်ကဘၣ်သိၣ်လိက့ၤနၤလီၤ. တၢ်ကတိၤတခါအံၤဃိလီၤ Thomas Edison ဟဲပၢၢ်လီၤဝဲဒၣ်န့ၣ်လီၤ. အအံၤအဃိန့ၣ် တနံၤအံၤတၢ်စံးတၢ်ကတိၤ ပကဘၣ်ပာ်သူၣ်ပာ်သး, ဒီးလၢတၢ်စံးတၢ်ကတိၤအဃိန့ၣ် မ်ပသုတမၤလီၤဖးဘၣ်တၢ်တဂ့ၤ. လၢတၢ်စံးတၢ်ကတိၤအဃိ မ်ပသုတပဲာ်ဝံပဲာ်နါဘၣ်ပှၤဂၤတဂ့ၤ. လၢတၢ်စံးတၢ်ကတိၤလၢပကတိၤအံၤအဃိန့ၣ် မ်တၢ်ကဲထီၣ်လိၣ်ထီၣ်တက့ၢ်. အမ့ၢ်ဒၣ်လံာ်စီဆှံယိယိဖိလၢပဆိကမိၣ်အီၤ ဒီးပမၤလိအီၤသ့န့ၣ်လီၤ. တၢ်ဂ့ၢ်ခံခါတခါ လၢတၢ်ဖံးတၢ်မၤ, တၢ်ဖံးတၢ်မၤ, ကစၢ်ခရံာ်အကလုၢ်ကထါအိၣ်ဝဲဒၣ်တခါ တဲဝဲဒၣ်ဒ်လဲၣ်, ပှၤလၢအမၢလီၤယၤတဂၤအတၢ်မၤန့ၣ် ယကဘၣ်မၤအီၤ လၢမုၢ်ဆါ လၢပှၤမၤတၢ်သ့အဆၢကတီၢ်န့ၣ်လီၤ. တၢ်ဆၢကတီၢ်မ့ၢ်တုၤလၢမုၢ်နၤလၢပှၤမၤတၢ်တသ့လၢၤဘၣ်အဆၢကတီၢ်န့ၣ် ပမၤတသ့ဘၣ်. အဃိန့ၣ် တနံၤညါအံၤတုၤပတဲတၢ်ဖံးတၢ်မၤန့ၣ် ပသ့ၣ်နီၣ်ထီၣ်က့ၤ သရၣ်ဒိၣ်မူလၢၢ် အဝဲဒၣ်ကွဲးက့ၤအသးသမူအဂ့ၢ်ဖိတခါ ဖဲအဝဲသ့ၣ်လဲၤထီၣ်လံာ်စီဆှံကၠိအခါန့ၣ် ပှၤအိၣ်ဒၣ်သၢဂၤလီၤ. ဒီးပှၤခွဲးလီၤန့ၢ်ဝဲဒၣ် Morning Walk အကျါန့ၣ် အဝဲန့ၣ် ဘၣ်ဟံးဝဲဒၣ်လံာ်လၢသရၣ်ကၠိခိၣ်အဟံၣ် ဒီးဘၣ်လဲၤပာ်ဝဲဒၣ်လၢ library တၢ်ဝဲအိၣ်လီၤသၢဂၤလီၤန့ၣ်, စးဝဲဒၣ်လဲၤဟံးဝဲဒၣ် ပထမခါဒ်မၤမီၢ်ဝဲန့ၣ် ကိးမုၢ်ဂီၤန့ၣ် ဘၣ်ဆၣ်ထံၣ်ဝဲဒၣ်ပှၤဟဲဖးလံာ်တအိၣ်, မတၤမးလဲၤတဟဲဖးလံာ်ဘျီန့ၣ် အဝဲလဲၤဟံးဝဲမုၢ်တဘျီဘျီ, တဘျီဘျီသးပ့ၤနီၣ်ဝဲဒၣ်, တဘျီဘျီလဲၤဆှံဝဲ, တဘျီသးပ့ၤနီၣ်လၢခံတနံၣ်, ကၠိက့ၤထီၣ်ဘျီပှၤအိၣ်ဖှိၣ်, ကဲပကဟ့ၣ်လီၤမတၤမူဒါလၢတၢ်မနုၤလဲၣ်, မ့မ့ၢ် library ပကဟ့ၣ်မတၤလဲၣ်, ဖဲန့ၣ် ဒီးမုၢ်ဂၤနံၤသရၣ်မူလၢၢ်မၤလီၤမီၢ်န့ၣ်, ဖဲန့ၣ်သရၣ်တဂၤတဲလဲၣ်, ပတအးလၢအဝဲလၢ library လၢၤဘၣ်. မ့ၢ်အဝဲဟဲဝဲတဘျီဘျီ, တဟဲစိာ်ဝဲတဘျီဘျီ, ဖဲန့ၣ်အဝဲတဲဝဲဒၣ် သးဆိကမိၣ်လၢပှၤကွၢ်သးတအိၣ်ဘၣ်, ဘၣ်ဆၣ်ပှၤကွၢ်ထံသး သးက့ၤဃ့တၢ်ခွဲးတၢ်ယာ်တဘျီ, ဝံသးစူၤဟ့ၣ်ကဒီးယၤ second chance လၢယကမၤဂ့ၤထီၣ်က့ၤယသးန့ၣ်တက့ၢ်. အဃိန့ၣ် တနံၤညါအံၤဘၣ်ဃးဒီးတၢ်ဖံးတၢ်မၤန့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်လီၤ. အဃိပတဲ action louder than speech. တနံၤညါအံၤ တၢ်စံးတၢ်ကတိၤ ယဖးဘၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤ အဂ့ၢ်, တဘျီန့ၣ် အဝဲလဲၤစံၣ်တဲၤတဲလီၤဝဲဒၣ် တၢ်အဲၣ်တၢ်ကွံ, မ့ၢ်တၢ်ပျၢ်တၢ်ကမၣ်, တၢ်အဲၣ်တၢ်ကွံ တၢ်အဒူၣ်အဆၢတအိၣ်ဘၣ်, တၢ်နစံၣ်တဲၤတဲလီၤတၢ်ညီကွၢ်, နကအိၣ်မူထွဲတညီဘၣ်. ဖဲန့ၣ်အဝဲဒၣ်ကးဝဲဒၣ်ဒီး bishop အက့ဝါကဖီလီၤ, အဘျီဟဲက့ၤန့ၣ် ထံၣ်ဝဲဒၣ်ပှၤဃ့အီၣ်တၢ်တဂၤ ဒီးဒီလီၤခွါလၢအမဲာ်ညါလီၤန့ၣ်, အဝဲပၢန့ၢ်ဝဲခံဘး, တၢ်လၢခံဘးန့ၣ် တစှၤဘၣ်နီၤ, ဖဲန့ၣ်စိၤဆၢကတီၢ်ခံဘး dollar ခံဘး, ဖဲဘျီန့ၣ် အဝဲတဲယတသးလီခံဘးဘၣ်, အဘျီန့ၣ် အဝဲတၢ်ဟ့ၣ်အါထီၣ်ဝဲဒၣ်ယဲၢ်ဘး, ယဲၢ်ဘးစိၤ coffee ကန့ၢ်ခံခွး, တဲဝဲဒၣ်ယဲၢ်ဘးန့ၣ်က့ ယတသးလီဘၣ်, အဘျီအဝဲဟ့ၣ်ဝဲဒၣ် 20, မ့ၢ် 20 ဘျီဒုဒၣ် တနံၤစၢ်လိၤလံန့ၣ်, ဘျီတဲယတသးလီဘၣ်, အန့ၣ်စိၤနသးလီတၢ်မနုၤလဲၣ်, မဆါက့ၤယလဲၤဘါယွၤသရၣ်ဧၢ, ယနၢ်ဟူ နစံၣ်တဲၤတဲလီၤတၢ်, ယနၢ်ဟူနစံၣ်တဲၤတဲလီၤတၢ် လၢနတဲဝဲဒၣ် ခရံာ်ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. အဃိန့ၣ် ယတသးလီတိၢ်ဘၣ်. ဒ်ကစၢ်ယွၤအဲၣ်ဒိးမၤလၢာ်ပှၤအသိးန့ၣ် ဖီၣ်ဟုယၤတဘျါ တၢ်အံၤဖးကီညါနီၤ, ကျဲကပၤပှၤလၢနတသ့ၣ်ညါအီၤနီတဘျီ, နစံၣ်တဲၤတဲလီၤတၢ်အဲၣ်တၢ်ကွံက့ၤ, ဒီးဝံၤတတဲအပိာ်ခွါအဒဲဒဲဒီးပိာ်ဆိ, စရီလၢအမဲရကၤစ့ၢ်, ပလဲၤဝဲဒၣ်လၢ Bakersfield ခါန့ၣ် တၢ်ပိာ်ခွါခံဂၤပလၢ်တီၢ်, အိၣ်ဒီးနခါမှံခံဂၤလၢနကွၢ်ဘၣ်ဒုၣ်ဘၣ်ဒ့, ဘၣ်ဆၣ်အဝဲသ့ၣ်တဖၣ် မ့ၢ်ဝဲဒၣ် same sex marriage ဘျီအံၤ နကွၢ်မ့ၢ်ဖဲလဲၣ်တဂၤ အပိာ်မုၣ်မးတခွဲးတဘၣ်လၢၤ, စရီပထံၣ်ဘၣ်လၢတၢ်မနုၤလဲၣ်, အက့ မဲာ်ညါန့ၣ်ဝဲတဲ, ပဖိမ့ၢ်ပိာ်ထီၣ်ခံအပိာ်မုၣ်ဒီးအပိာ်ခွါ နတစံးဆၢဘၣ်ဘၣ်. အက့ဘျီအပိာ်မုၣ်ကဒဲကဒဲပိာ်ထီၣ်ခံလဲၣ် နတစံးဆၢဘၣ်ဘၣ်ကွၢ်. အဃိန့ၣ် ယသ့ၣ်နီၣ်လၢပျံၤဒ့ခွါတဂၤ, အမိၢ်တဲအီၤ နၤတဂၤမ့ၢ် နပာ်အဲၣ်တီတဂၤဝံၤတဂၤ တဂၤဝံၤတဂၤ, မၤဂီၢ်လီၤတံၢ်လီၤဆဲးတဂၤတဲ, အမိၢ်ဧၢ နဘၣ်စံးဘျုးလၢယကအဲၣ်ပိာ်မုၣ်ဒ် ယမ့ၢ်ကအဲၣ်ပိာ်ခွါဒ် ပြဿနာ လီၤ. စရီန့ၣ်ဟ့ၣ်ပထံၣ်ဘၣ်လၢတၢ်မနုၤလဲၣ်, ကဲအပိာ်ခွါကဒဲကဒဲ ပိာ်ထီၣ်ခံလဲၣ် နတစံးဆၢဘၣ်. စရီပထံၣ်ဘၣ်လၢ ကျဲခၢၣ်သးတၢ်အိၣ်ဖှိၣ်သရၣ် bishop ဖးဒိၣ်တဂၤ နကလဲၤပိာ်ဟုၣ်လီၤပသ့ၣ်နသးဒီး သဒါစါတဂၤလၢတၢ်ကပၤ, နလဲၤဘါယွၤတၢ်အိၣ်ဖှိၣ်ဖိသရၣ်ဒ်ကဲကွၢ်, သရၣ်တဂၤဒ်, ကကွၢ်, သရၣ်တဂၤဒ်တလီၤဆိကမိၣ်ဒိၣ်ဘၣ်လဲၣ်, စရီ ဘၣ်ဆၣ်ဒ်အဝဲဒၣ်အသးမံအသိးသးဖီၣ်ဟုၣ်အီၤ, ကအိၣ်ဝဲဒၣ်စဲးကး 30, ကအိၣ်ဝဲဒၣ် 1 မံးနံးလီၤတဲ ဘၣ်အံၤ သရၣ်ယသးမံလံ, တနံၤညါယမၤန့ၢ်တၢ်အဲၣ်လၢယဆၢမၤန့ၢ်လံ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်ဃးဒီးတၢ်ဖံးတၢ်မၤဒ် ပမ့ၢ်တဲဒ်ပလဲၤကၠီၣ်ဝဲဒၣ် ပဖံ ဖံထၢၣ်လါတန့ၢ်ဘၣ်. ဒီးတၢ်ဂ့ၢ်တခါအံၤ မ့ၢ်တၢ်တခါလၢပဘၣ်မၤလိအီၤ ဘၣ်မနုၤလဲၣ်စိၤ အိၣ်ဒံး သက်သေအိၣ်ဒံး, လၢပညီပနီသရၣ်မ့ၢ်ဟဲဆၢဟံၣ်လီၢ်ခံ ဟီၣ်ခိၣ်တကွဲးန့ၣ်, ယဲယက့ၤမၤန့ၢ် information တခါလၢ Sydney လၢယလဲၤထံၣ်ဒီးအဖိခွါ, ပရၢသးပၢ်န့ၣ်, တံၤသရၣ်ဖံထၢၣ်န့ၣ် အဝဲဒၣ် အဟံၣ်အိၣ်ဝဲဒၣ်လၢကလၢကုန်း, အဟံၣ်ကပၤဖိန့ၣ် လဲၤဘီၣ်ဝဲဒၣ်ဖဲန့ၣ် လၢအီၣ်ဆၣ်ဖိလၢမၤသရၣ်မ့ၢ်ဟဲဆၢဟံၣ်လီၢ်ခံဖဲန့ၣ်, ဒီးအဝဲဟံၣ်အိၣ်အကညီဟံၣ်တဖျၢၣ် ဒီးအဝဲတၢ်အိၣ်ဖှိၣ်သရၣ်န့ၣ် အဟံၣ်ကပၤန့ၣ်အိၣ်လီၤထဲကလၤသူ, ဒီးကလၤသူဒၣ်ဘုၣ်ပသ့ၣ်ဒီးနဝါ, ဘုၣ်ပသ့ၣ်ဒီးပနၢ်အါကံအါဂီၢ် ဒီးအဝဲသ့ၣ်ဘုၣ်ဝဲဒၣ် နဘုၣ်နွါဒီးပနၢ်ဒ်တၢ်သ့ၣ်ယၤသလါလီၤ, တၢ်မနုၤကအိၣ်လဲၣ်စိၤ, တနီၤနီၤထံၣ်လီၤတဲနွါနံၣ်ထံလီၤ, နာ်က့နွါအံၤအီၤန့ၣ်တထံၣ်ဝဲ, တဲအနွါအံၤန့ၣ် ကလၤသူဖးပှၢ်န့ၣ် ပဲဃီၤလၢကရၢၢ်ဆၢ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 ဒီး အနံၤအါနံၤသီ ယဆီၣ်ဝံၤဆၣ်စံ ယဆီၣ်ဆၣ် ဟဲလီၤလၢအကရၢၢ်ခဲလၢာ်ခဲဆ့, အမါတဲအီၤ ဒီးနသးကွၢ်ဒံးလၢ် တၢ်ကယီၤနကိး, ဖဲလီၤသရၣ်ဒိၣ်န့ၣ် တဲဝဲဒၣ်အဝဲဒၣ် ဟံးထီၣ်ဒၣ်ပာ်တူတဘ့ၣ်, ဟံးထီၣ်ဒၣ်ပာ်တူဒီးလဲၤဖျါဝဲဒၣ် တၢ်ပူၤဖးထီတပူၤ, ဒီးအဝဲဒၣ်ဝးလီၤကွံာ်ဝဲဒၣ် တတဲဒၣ်နီတမံၤဘၣ်, ဝးလီၤကွံာ်ဝဲဒၣ် နွါအံၤတခါလၢတၢ်ပူၤ ဒီးပာ်ဃ့ဝဲဒၣ်, ဆၢကတီၢ်ဘၣ်လၢပှၤသူၣ်တၢ်ဆၢကတီၢ်လီၤ လူလီၤဝဲဒၣ်အလီၢ်ဘိသ့ၣ်တဖၣ်, သူၣ်လီၤဝဲဒၣ် ဘူး, သူၣ်လီၤဝဲဒၣ်ဘူးပ့ၤဘူးသံလၢအမ့ၢ်ဒၣ် ထံလူၤ, ဘူးသံန့ၣ် ထံလူၤသးန့ၣ်လီၤ, ထံလူၤသး, လၢသူၣ်လီၤဒၣ်ထံလူၤသးဘျီန့ၣ် အိ အထူၣ်ဝဲဒၣ်ဖးဒိၣ်ယဲ အမံၤအီစၢ်ဂ့ၤတဘျီန့ၣ် အသးတဖျၢၣ်ဒိၣ်တဖျၢၣ်ဒိၣ်, တဘၣ်ဝဲအမံၤအီစၢ်အစ့လီၤ, ဖဲန့ၣ်ဘျီန့ၣ် အဒိၣ်ဒီးတဖျၢၣ်န့ၣ် အဝဲဒၣ်ဘ့ဝဲဒၣ်, ဘ့ဝဲဒၣ်ဒီးတၢ်မနုၤလဲၣ် အမါဒ်ဆိကမိၣ်ကလဲၤဆှၢဒၣ်သရၣ်ပနါယၤလီၤ, ဆိကမိၣ်ဝဲ, ဘၣ်ဆၣ်လဲၤစိာ်ဝဲဒၣ်လၢကလၤသူဖးဘှၢ်လၢဟဲပဲနွါအံၤအဟံၣ်န့ၣ်, တဲဝဲဒၣ် ဦးလေး ဦးလေး, ကျွန်တော့်ရဲ့ ဦးဆုံးအသီး အကြီးဆုံးအသီးကို ဦးလေးကို လာပေးတာပါ. ဖဲန့ၣ်ကလၤသူဒီးကွၢ်ဝဲဒၣ်လူၤသးအမဲာ်တဘီဘီ, ကွၢ်ဝဲဒၣ်အဖုဖံထၢၣ်အမဲာ်တဘီဘီ, ကွၢ်ဝဲဒၣ် ကတဲဝဲဒၣ်မ့ၢ်အံၤ တၢ်တဂၤအံၤ, ယလဲၤပဲပသ့ၣ်အဟံၣ်လၢနွါအံၤ, ဒီးယတၢ်တဂ့ၤတဝါသ့ၣ်တဖၣ် ယလဲၤပဲလၢဟံၣ်, အခဲအံၤအဝဲဟဲက့ၤဟ့ၣ်ယၤ လၢတၢ်အဆိကတၢၢ် တၢ်အဂ့ၤကတၢၢ် ယဖဲန့ၣ်ကွၢ်ဝဲယဲန့ၣ်တဲ, ဦးလေး ခဏစောင့်ဦး, ဆရာ ခဏစောင့်ဦး, က့ၤဃ့ၢ်ဝဲဒၣ်လၢအဟံၣ်, က့ၤဟံးဝဲဒၣ်နွါနံၣ်ထံ ယဆိနွါနံၣ်ထံအံၤတခါဒ်ကစ့ၢ်လီၤမး, ဘၣ်မနုၤလဲၣ်စိၤ ယယၤဖးတဲဒၣ်ကလၤသူတဂၤဟဲဆါဒၣ်နွါနံၣ်ထံ, တဲဒၣ် နွားနို့ ယုံမလား နွားနို့ စစ်စစ်, အဘျီတၢ်တဲလဲၣ် နွားနို့ဆေးဆေးဆို မသောက်ဘူး အဘျီတဲ မုန့်ရေနည်းနည်းရောထားတယ် ဆိုတော့န့ၣ် နွားနို့ထံအစ့န့ၣ်မးတအိၣ်န့ၣ် နကဆံးအဂီၢ်နဘၣ်လူနုၢ်ထံစ့ၢ်ဒီး ယဲယဆိကမိၣ်ပဟ့ၣ်ဝဲဒၣ်အဖုဒုကမ့ၢ်ဝဲဒၣ်အစ့လီၤ. အံၤဝဲဒၣ် ဆရာရေ မနက်ဖြန်ကနေစပြီးတော့လေ တစ်ရက်တစ်ပုလင်း တစ်ရက်တစ်ပုလင်း ကျွန်တော်နွားနို့လာပို့ပေးမယ်နော်. အဃိန့ၣ် တနံၤအံၤပဝဲသ့ၣ်တဖၣ် မ့မ့ၢ်ယၤဒ်န့ၣ် ယကစိာ်ဒီးပာ်တူၢ် နောက်တစ်ခါ လုပ်ရင်လုပ်ကြည့် တွေးမယ် ပဝဲသ့ၣ်တဖၣ်ဒ်ကဟဲသးဒ်န့ၣ် အဃိန့ၣ် တနံၤအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတၢ်ဖံးတၢ်မၤ တနံၤညါအံၤမၤတဂ့ၤ ပှၤကညီမုၢ်ကျါအံၣ်လိာ်သး မဲာ်ညါဆိသဲငစ့သဲလၢ်ဒီးအနံၣ်လီၤ က့ပှၤကညီမုၢ်ကျါန့ၣ် အံၣ်လိာ်သးလၢ်ဒီးခံဖးထီနကွၢ်မးတဘူၣ် အဃိန့ၣ် ပပာ်သူၣ်ပာ်သး ပှၤကဘၣ်ကွၢ်ပှၤဒီး ပှၤကမၤန့ၢ်တၢ်မၤလိ ဝဲပလဲၤကွၢ်လၢပယီၤမုၢ်အံၣ်လိာ်သးလၢ်ဒီးအခံဒီး ပလဲၤမၤန့ၢ်တၢ်မၤလိဒ်မ့ၢ်ဒံးဘၣ် ဆိုတော့န့ၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သး အဃိန့ၣ် မၤကယတဲလီၤ တချို့လူတွေက အနေသာနီးတာ နှလုံးသားဝေးနေတယ် အိၣ်ဒၣ်ဘူးဘူးဖိလီၤ, အိၣ်ဒၣ်ဘူးဘူးဖိလီၤ, ဘၣ်ဆၣ်ကိးကတိၤပသ့ၣ်နီၣ်သး, ဖဲန့ၣ် ကိးကတိၤနီၣ်သး, ဆိုတော့ တနံၤအံၤပဝဲသ့ၣ်တဖၣ် တၢ်လၢပှၤမ့ၢ်သးဒိၣ်တၢ်န့ၣ် ပှၤတကတိၤလၢတၢ်မုာ်မုာ်ဖိနီတဂၤလၢၤ, ပှၤကိးဒ်အံၤန့ၣ်လဲၣ်, နှလုံးသားဝေး အသးယံၤလီၤအသးအဃိန့ၣ်လီၤ. အဃိန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, သၢခါတခါန့ၣ်တဲဒၣ်မနုၤလဲၣ်, တၢ်အဲၣ်တၢ်ကွံ မ်ပကဲထီၣ်ဒိတဲာ်လၢတၢ်အဲၣ်တၢ်ကွံ. အဃိတနံၤအံၤပဝဲသ့ၣ်တဖၣ် တုၤပစံးတၢ်အဲၣ်တၢ်ကွံန့ၣ် 1 ကရံၣ်သူး အဆၢဖးဒိၣ် 13 ပသးဖးကွၢ်န့ၣ် ပက့ၤသ့ၣ်နီၣ်ထီၣ်က့ၤ, 1 ကရံၣ်သူး 13 အဆၢဖိ 13 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်, ပဝဲသ့ၣ်တဖၣ်ဖးဘၣ်က့ၤ စးလၢအဆၢဖိ 4 န့ၣ် ဖးကွၢ်, တၢ်အဲၣ်တၢ်ကွံ, 1 ကရံၣ်သူး 13 အဆၢဖိ 13 တဲဒၣ်လဲၣ်, တၢ်အဲၣ်တၢ်ကွံ ဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံ တသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. အဃိန့ၣ် တုၤပတဲတၢ်အဲၣ်တၢ်ကွံန့ၣ် ပှၤကိးဂၤဒဲး လိၣ်ဘၣ်ဝဲဒၣ်လီၤ. ဘၣ်ဆၣ်တနံၤအံၤ ပှၤကိးဂၤဒဲးဟ့ၣ်တၢ်အဲၣ်တၢ်ကွံတန့ၢ်ဘၣ်န့ၣ်လီၤ. Mother Teresa အဝဲဒၣ်ဖဲအတၢ်အဲၣ်တီပာ်တ့ၢ်အီၤဒီး အသးဘၣ်ဒိလၢအတၢ်အဲၣ်တီပာ်တ့ၢ်အီၤဆၢကတီၢ် အပၢ်တဲဒီး ဖိမုၣ်ဧၢ, ပှၤပာ်တ့ၢ်နၤမး နသးမ့ၢ်ဘၣ်ဒိထံန့ၣ် ပှၤလၢအမိၢ်အပၢ်တအိၣ်, ပှၤလၢတမၤန့ၢ်ဘူးတၢ်အဲၣ်နီတဘျီသ့ၣ်တဖၣ် လဲၤဟ့ၣ်အီၤတၢ်အဲၣ်မး. အဝဲဒၣ်ဖဲနၢ်ဟူဝဲဒၣ်အပၢ် အတၢ်ကတိၤစ့ဃ့ၣ်နီၤ, ယဲယတၢ်အဲၣ်တီလီၤပာ်တ့ၢ်ယၤ, ယသးမ့ၢ်ဘၣ်ဒိ ပှၤလၢတထံၣ်ဘူးကိးဘူးမိၢ်ပၢ်သ့ၣ်တဖၣ် ကတူၢ်ဘၣ်ထဲလဲၣ်ဒီးစးထီၣ်ဖဲန့ၣ် အဝဲဒၣ်စးထီၣ်ဝဲဒၣ် တၢ်မၤဝဲဒၣ် တၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ် ပလဲၤဝဲဒၣ်လၢ ကၠဲးဝဲ လၢမံဘၣ်မဲာ် ပဒိၣ်အမံဘၣ်မဲာ်အကၠိန့ၣ် နကွၢ်တၢ်ဖိသၣ်လၢန့ၣ် လီၤသးကညီၤပသ့ၣ်အီၤ မံဒုးကးဃာ် uniform ဖိနာ်က့လီၤ. အဝဲနမ့ၢ်လဲၤနိးဆၢန့ၣ် ဖီၣ်ဃာ်နစုဘျီ ပာ်ဃာ်ဝဲဒ်တဲာ်ဒီးပျၢ်လီၤနီတဘျီလၢၤ ဖဲဘျီပသူၣ်ကသရၣ်မုၣ်တၢ်လၢလီၤဆီနၤလဲၣ်. တဲဒၣ်ပှၤမ့ၢ်ဟဲအိၣ်သကိးန့ၣ် အဝဲသ့ၣ်ဆိကမိၣ်လၢအမိၢ်ပၢ်ခဲလၢာ်လီၤ. ဘၣ်ယီၤထဲပှၤကက့ၤန့ၣ်ဘၣ်လဲၣ်. ကိးတ့ၢ်ဝဲဒၣ် ပသးဘၣ်ဒိဒိၣ်မးလၢတၢ်ဂ့ၢ်တဖၣ်အံၤန့ၣ်လီၤ. အဃိန့ၣ် မၤသအဝဲဒၣ်တဘျီအတၢ်ကွဲးလၢတဲဝဲဒၣ်ဒ်လဲၣ်. ထံၣ်ဝဲဒၣ်ပှၤတဒူၣ်တအီၣ်ဘၣ်မ့ၤ, ဒီးဝဲဒၣ်သးကညီၤဝဲဒၣ်ဒီးလဲၤစိာ်န့ၢ်ဝဲဒၣ်ဟုသးကိၣ်တပြ့ၣ် လဲၤစိာ်န့ၢ်ဝဲဒၣ်. ဖဲအဝဲလဲၤဟ့ၣ်ဝံၤန့ၣ် ဟံၣ်ကစၢ်န့ၣ် အဝဲဒၣ်ဟံးထီၣ်ဝဲဒၣ် ကၠိကၠိအံၤတဖျၢၣ်ဒီး ထးမၤဝဲဒၣ် လွံၢ်ဘ့ၣ်လီၤ. ဒီးအဝဲဒၣ် တဲမၤသခီမီကိၣ်, ယကလဲၤတဘျီ လဲၤလၢဟံၣ်လီၢ်ခံ, လဲၤလၢဟံၣ်လီၢ်ခံဒီး အဝဲဒၣ်လဲၤဟ့ၣ်ဝဲဒၣ် ဟံၣ်လၢလီၢ်ခံတဒူၣ်လီၤ. မၤသသ့ သုတၢ်အီၣ်တအိၣ်အဃိန့ၣ် ယဟဲစိာ်န့ၢ်သုဘၣ်ဆိ အခဲအံၤသုလဲၤဒိးအီၣ်ဒီးပှၤလၢလီၢ်ခံဘၣ်မလဲၣ်. တဲမၤသ ဝဲပတအီၣ်ဘၣ်အိၣ်ဒံးတၢ်တသီလီၤ. အဝဲသ့ၣ်တအီၣ်ဘၣ်မ့ၤအိၣ်သၢသီလံ. အဃိန့ၣ် တနံၤညါအံၤဖဲပှၤဟဲစံးဝဲဒၣ် အဝဲတၢ်ဆါဟံၣ်ဒီး ပှၤတဲနတၢ်ဆါဟံၣ်တခါမ့ၢ်အင်္ဂါတစုံဘၣ် အိၣ်ဒၣ်လၢဝးကတဲာ်, အိၣ်ဒၣ်လၢကသံၣ်ကသီတဆဲးတမှဲၤလီၤ. တဲယဲယပှၤဆါန့ၣ်တလိၣ်ကသံၣ်ဘၣ်, လိၣ်တၢ်အဲၣ်န့ၣ်လီၤ. အဃိတနံၤအံၤ ပဝဲဒူၣ်ဖိထၢဖိသ့ၣ်တဖၣ် တၢ်အဲၣ်တၢ်ကွံ ကၤဝဲဒၣ်န့ၣ် ကစၢ်ခရံာ်တဲ မုၢ်တနံၤလၢယကဟဲက့ၤန့ၣ် ဒီပုၢ်ဝဲၢ်ကဒဲကဒဲဒၣ်လဲာ် ကဆါလီၤလိာ်အသးန့ၣ်လီၤ. အဃိန့ၣ် နံၤညါအံၤပာ်သူၣ်ပာ်သး ကအါဒၣ်ထဲတၢ်အဲၣ်လီၤသး ဒီးမ့ၢ်စဲဃဲးန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လံာ်စီဆှံ သိၣ်လိပှၤလီၤတံၢ်လီၤဆဲး လၢတနံၤညါအံၤ မ်ပကဲဒိတဲာ်လၢတၢ်အဲၣ်တၢ်ကွံ. ယသ့ၣ်နီၣ်ဝဲဒၣ် ပသရၣ်မုၣ်တဂၤ အဝဲဟဲစံၣ်တဲၤတဲလီၤတၢ်ဖံလီၤ. ယဲသးဖးဘၣ်လၢတၢ်ကွဲးတခါအပူၤန့ၣ် တကပှၤတဂၤန့ၣ် လဲၤတၢ်လၢအမျၢ်လါ, အမျၢ်လါအကျဲအဖီခိၣ်န့ၣ်, ဖဲန့ၣ်န့ၣ် လဲၤတၢ်လဲၤတၢ်အယံၤဒီး ဖျါဝဲလၢအဝဲအဆဲးကၢးန့ၣ် အသိလၢာ်န့ၣ်တသ့ၣ်ညါဝဲဘၣ်. ယဆိကမိၣ်ကမ့ၢ်ဆဲးကၢးလၢအီၣ်သိအါတနီၤနီၤ ဒီးမီခိၣ်သိလၢာ်, ဒီးအမျၢ်လါအကျဲမီခိၣ်န့ၣ် ဆိကမိၣ်ကွၢ်, ပှၤဘီဒီးသီသီဖိန့ၣ် နကလဲၤမၤဒံးတၢ်မၤစၢၤဒ်လဲၣ်. ဖဲန့ၣ်န့ၣ် နကဘၣ်လဲၤဒီးနခီၣ်ဒီးအဆံးတပံးဘၢ, ဒီးနအိၣ်တ့ၢ်ဒီးနအိၣ်တ့ၢ်ဘူးဧါ. မဲာ်ညါအမျၢ်လါအကျဲန့ၣ် အဖုသ့ၣ်ကိၣ်လူၤမဲာ်ဖးပိာ်ခံတဲ တၢ်ဟဲလူၤဘီၣ်သိၣ်အလီၢ်, စီၤမ့ၢ်တၢ်လီၤပျံၤလီၤဖုးတခါန့ၣ်, ဖဲန့ၣ်န့ၣ် တဲဒီးအိၣ်တတီၤဖိန့ၣ် ပှၤတဂၤန့ၣ် အဝဲဒၣ်ဟဲဒိးဝဲဒၣ်ဆဲးကၢး ဒီးအါတက့ၢ် ပဝဲပလဲၤကၠီၣ်လီၤ အမျၢ်လါကျဲန့ၣ် နါစိၤပှၤတအိၣ်ကဒီး, ပှၤလဲၤတၢ်ခးမျၢ်မျၢ် ခးချံချံလီၤ, တၢ်အမံၤအမျၢ်လါန့ၣ်, စီၤန့ၣ်တၢ်မနုၤလဲၣ်, ဖဲန့ၣ်ဘျီအဝဲပာ်ကဒီးဆဲးကၢးလၢ တဲနဘၣ်ဒ်လဲၣ် နဆဲးကၢးဘ့ပာ် တဲတမ့ၢ်ဘၣ် ယသိလၢာ်, မ့ၢ်ဧါ, နသိလၢာ်လီၤ ဟဲကွၢ်မ့ၢ်သိလၢာ်စဲဃဲး, ဖဲဘျီန့ၣ် အဝဲဒၣ်က့ၤဟံးဒီးဒၣ်ပာ် ယသိဖိဒ်ဂၤဃုအိၣ်တ့ၢ်ဒံး လၢယလဲၤတၢ်ကပိာ်ဝဲဒၣ်ဘၣ်တစဲးဒီး, အဃိန့ၣ် ယကဟ့ၣ်နၤသိတစဲး, နဟံးသိလၢယဆဲးကၢးတခါအံၤအပူၤတစဲး, ဒီးယဆိကမိၣ်နလဲၤဆူမဲာ်ညါ ဓာတ်ဆီဆိုင် ကတုၤလီၤ. ဒီးအဝဲဒၣ်ထံၣ်ဒီးန့ၢ်ဝဲဒၣ် ဒီးမၤန့ၢ်ဝဲဒၣ်ခဲလၢာ်ဒီး တဲဒၣ်ယကလဲၤလီၤနီၤ ဒီးလဲၤ. ဖဲန့ၣ်န့ၣ် ပှၤလၢအအိၣ်တ့ၢ်တဂၤအံၤတဲ အိ လၢဟီၣ်ခိၣ်ချၢ ပှၤလၢအဲၣ်တၢ်အိၣ်ဒံးကစီဒီ, အဃိတနံၤမ့ၢ်ပှဲၤအီၤ, ပဝဲဒ်ဘၣ်ဘျဲၣ် မၤတဂ့ၤ, နီၢ်ပဝဲသ့ၣ်တဖၣ်, မ့ၢ်အဃိန့ၣ် တနံၤညါအံၤ ဒ်နဆၢလၢ ပှၤကမၤနၤအသိးန့ၣ် ပဘၣ်မၤအီၤန့ၣ်ကစၢ်ခရံာ် အဝဲဒၣ်တဲဝဲဒၣ်န့ၣ်လီၤ. မ့မ့ၢ်ကစၢ်ခရံာ်ဒ်ရှဲ အဝဲဒၣ် Napoleon Bonaparte တဲဝဲဒၣ်ဒ်လဲၣ်. ယဲယဟဲလၢဟီၣ်ခိၣ်ချၢ, ယဟဲစိာ်ဒီးစုကဝဲၤ, တၢ်စုဆူၣ်ခီၣ်တကးလီၤ. ဒီးယဟဲဒ်သိးယကပၢဘၣ်ထံကီၢ်အဂီၢ် ယဒုးန့ၢ်အီၤလီၤ. ကစၢ်ခရံာ် တဟဲစိာ်တၢ်နီတမံၤဘၣ်, ဟဲစိာ်ဒၣ်တၢ်အဲၣ်လၢပှၤဟီၣ်ခိၣ်ဖိအဂီၢ်လီၤ. အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် မၤန့ၢ်ဝဲဒၣ်ကစၢ်ခရံာ်, မ့မ့ၢ်ယဲယဘီယမုၢ်န့ၣ် ကဆံးလီၤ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 , မ့မ့ၢ်ခရံာ်အဘီအမုၢ်န့ၣ် ကဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝဲဒၣ် ခီဖျိလၢအဝဲဒၣ်ဟဲစိာ်တၢ်အဲၣ်အဃိန့ၣ်လီၤ. ကစၢ်ခရံာ် ပမ့ၢ်သံကွၢ်ကစၢ်ဧၢ, နအဲၣ်ယၤထဲလဲၣ်န့ၣ်, ကစၢ်ခရံာ်ကတဲဒၣ်ကွၢ်လၢသ့ၣ်ဖျၢၣ်ထူၣ်စုညါလီၤ. အအံၤမ့ၢ်တၢ်ပနီၣ်လၢယအဲၣ်နၤလီၤ. တၢ်လၢထူၣ်စုညါန့ၣ် မဲာ်ညါပှၤဖိသၣ်မံလဲၤဖၠးတၢ်လဲၣ် ကီၤလၤကီၤသါန့ၣ် တဲဒၣ်ဝဲကးဃာ်အမဲာ်တခီကွၢ်တဂ့ၤ, တၢ်တခါအံၤန့ၣ် တၢ်သံသအုးသပှီၤ, တၢ်သံလၢအလၤကပီၤတအိၣ်, ဖိသၣ်ဒီးကကွၢ်အခွဲးတအိၣ်. ဘၣ်ဆၣ်လၢပဝဲသ့ၣ်တဖၣ်ပဂီၢ်န့ၣ် ကစၢ်ခရံာ် အဝဲဒၣ်လုၢ်ထီၣ်အသးဒ်ပှၤအၢကတၢၢ်တဂၤအသိး, ဒီးပာ်ဖျါထီၣ်တၢ်အဲၣ်န့ၣ်လီၤ. အဃိမဲာ်ညါတၢ်လၢထူၣ်စုညါန့ၣ် ပှၤပျံၤကတၢၢ်လီၤ. ပှၤမၤသံတၢ်ခဲလၢာ်ကျါ တၢ်လီၤပျံၤကတၢၢ် တ့ၢ်ဖျၢၣ်ထူၣ်စုညါလီၤ. အဂ့ၢ်ဒ်လဲၣ်, အဝဲပှၤပျၢ်ထီနၤ, ပှၤပျၢ်ထီနၤ ပှၤဒိနၤလၢထး, ဆိကမိၣ်ကွၢ်လီၤ. ပှၤဒိနစုလၢထး စရီဝဲဘၣ်စဲးဒီးထးတစဲးဖိဒီးဘၣ်မနုၤလဲၣ်, ပဘၣ်ထဲမ့ၢ်ခၢၣ်ဖိကနုာ်, ပဟဲက့ၤဖူဖူပသ့ၣ်လၢ spirit, ပမ့ၢ်လဲၤခူၣ်လီၤပှၤဘၣ် AIDS ပဟဲက့ၤထွါပသ့ၣ်ပသးလၢ spirit, စရီက့ပှၤတီၢ်ပသ့ၣ်နၤလၢထးဖးဒိၣ်ကခံဘိ, ဝံၤတဲသ့ၣ်န့ၣ်ပှၤတမၤဘျ့ဘၢ ဝံၤတဲတကးဒံးပှၤတီၢ်နစုတကး ပှၤတီၢ်ဒ်နခီၣ်ဒံး ဒ်သိးနလီၤစဲးကသ့အဂီၢ်စ့ၢ်ကီး, အဝဲသ့ၣ်တဖၣ်ဘၣ်မနုၤလဲၣ်, အဝဲသ့ၣ်တဖၣ် တီၢ်ဃာ်ဒံးနခီၣ်ဒံး. ဝံၤဒီးပှၤပျၢ်ထီနၤမ့ၢ်ဘၣ်မုၢ်တနံၤ, မုၢ်ခံနံၤ, ပှၤပျၢ်ထီနၤတၢ်တၢ်ကိၢ်ထံအံၤ နဆိကမိၣ်ကွၢ် တၢ်လၢကီၢ်အဲၤကူပတူးဒိၣ်, ပသ့ၣ်ညါဘၣ်ဒၣ် မ့ၢ်တၢ်ကိၢ်ကီၢ်, ပှၤလိပသ့ၣ်နၤလၢမုၢ်ဒီနံၤ နထးခိၣ်ဃ့ထီၣ်ထဲလဲၣ်, တသီဒီးတသံ, ခံသီတသံ, သၢသီတသံဘၣ်. မ့ၢ်တုၤလၢမုၢ်လွံၢ်နံၤဘျီန့ၣ် ခဲမုၢ်ဆ့ၣ်တနံၤန့ၣ်တၢ်မနုၤလဲၣ်, မ့ၢ်တုၤလၢမုၢ်အိၣ်ဘှံးနံၤဘျီ ပှၤက့ၤပျၢ်ပာ်လီၤနၤတၢ်ပျၢ်တဘျီ ပာ်လီၤနၤတဘျီ, အဘျီန့ၣ် မုၢ်နံၤမ့ၢ်ပူၤပှၤက့ၤဘျးထီၣ်ကဒီးနၤ, တၢ်အံၤတသံတဆ့ဒံးဘၣ်မနုၤလဲၣ်. ဝံၤတဲတဲ ရိမ့ၤသုးဖိတဖၣ်န့ၣ် တဲဝဲဒၣ်ဘၣ်မနုၤလဲၣ်, ခိးဝဲဒၣ်မ့ၢ်တကဲလၢာ်န့ၣ်, ဒ်သိးအစုတခါတ့သးသုတန့ၣ် အဝဲတီၢ်ကးဝံၤနစု, စီၤနမ့ၢ်ဟဲက့ၤလီၤဒ်သိးဘၣ်မနုၤလဲၣ်, နဂံၢ်ဘၢၣ်တဖၣ်ဟဲက့ၤညၣ်က့ၤနတၢ်သးဒီးနသံဆိ, စရီ မ့မ့ၢ်သ့ၣ်ဖျၢၣ်ထူၣ်စုညါတခါအံၤဒီး ပှၤပျံၤခဲလၢာ်ခဲဆ့လီၤ. ဘၣ်ဆၣ်စးထီၣ်လၢကစၢ်ခရံာ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤဝံၤန့ၣ်, ပှၤအဲၣ်ထူၣ်စုညါကိးဂၤဒဲးလီၤ. ပှၤမၤထီၣ်လၢပှၤနၢ်လိၤ, ပှၤမၤထီၣ်လၢပှၤကီၢ်အလိၤ, တနီၤနီၤမၤဝဲဒၣ်လၢအစုအလိၤ, ကိးပထံၣ်ဘၣ် look at the cross, that mark, I love you. ကစၢ်ခရံာ်အဲၣ်ပှၤလၢအညိကွံာ်တၢ်ခဲလၢာ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဂ့ၤ လၢပသ့ၣ်ညါဝဲဒၣ်ပှၤလၢအဲၣ်ပှၤ ညိကွံာ်တၢ်ခဲလၢာ်လီၤ. ယဖးလံာ်စီဆှံ ယအကြိုက်ကတၢၢ်လံာ်စီဆှံတခါလၢမ့ၢ်ဝဲဒၣ် ယိၤ တၢ်မနုၤလဲၣ် ဟိၤၡ့, ဟိၤၡ့, ဝံဟိၤၡ့ အဆၢဒိၣ် 2 ဖဲန့ၣ် ပကထံၣ်ဘၣ်တဲလဲၣ်, မချစ်အပ်သောသူကို အချစ်လို့ခေါ်သောဘုရား. ယမ့ၢ်ဖးဘၣ်လံာ်စီဆှံတဆၢန့ၣ်ဒီး ယဂံၢ်ယဘါထီၣ်က့ၤလီၤ. နတလီအဲၣ်ဘၣ်, နတဂ့ၤဘၣ်, ဘၣ်ဆၣ်အဝဲကိးနၤလၢအတၢ်အဲၣ်. ယမံပှၤပိာ်မုၣ်ပိာ်ခွါမါက ဖဲအဖျီသးနံၣ်ယဲၢ်ဆံကါ အဝၤတဲ, ဖုနကိးအဖံလဲၣ် သးဘိ, အဲၣ်ဒိးသးဘိ, အဲၣ်ဒိးသးဘိဟးကီက့ၤစှၤမးလီၤ. အဃိန့ၣ် တနံၤညါအံၤမ့မ့ၢ် ပထံၣ်ဘၣ်လၢတၢ်မနုၤလဲၣ်, နီၢ်ဒီမိၢ်ဝၤဒ်အဲၣ်ဒိးသးဘိကန့ၢ်တၢ်တဘျီလီၤ. မ့မ့ၢ်ကစၢ်ခရံာ်ဒ်န့ၣ် မချစ်အပ်သောသူကို အချစ်လို့ခေါ်သောဘုရား, မတၤမး မ့ၢ်တတဲဂ့ၤနၤဆိ, ပှၤတဲဂ့ၤနၤအိၣ်တဂၤ, ဖဲအဝဲတ့လီၤနၤဝံၤဒ်အက့ၢ်အဂီၤန့ၣ်, ကွၢ်ဝဲဒၣ် ဒီးကလၤဝါလံာ်စီဆှံန့ၣ် တ့လီၤဝဲပှၤကညီန့ၣ်ကိးဒၣ် very good, နမ့ၢ် perfect လၢကစၢ်ယွၤတဲနၤလၢနဂ့ၤလီၤ. ဟ့ၣ်နၤတၢ်အဂ့ၤကတၢၢ်ဆိၣ်ဂ့ၤနၤ, မ့ၢ်တၢ်တခါလၢ တနံၤညါအံၤ ပှၤအဲၣ်နၤထဲသိးကစၢ်ယွၤဒ်တအိၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ကဲထီၣ်ဒိတဲာ်, နဘၣ်ဆိၣ်ဂ့ၤလံ, နမၤန့ၢ်တၢ်အဲၣ်လံ. တနံၤညါအံၤဟ့ၣ်စ့ၢ်ကီးခရံာ်အတၢ်အဲၣ် လၢပှၤလၢပခိၣ်ပဃၢၤန့ၣ် မ့ၢ်တၢ်တခါလၢတၢ်ညါအံၤလံာ်စီဆှံသိၣ်လိပှၤ, လၢခံတခါဒုး တၢ်မနုၤလဲၣ်, တၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်, တုၤပတဲတၢ်စူၢ်တၢ်နာ်ဒ်န့ၣ် ပဝဲသ့ၣ်တဖၣ်ဘၣ်ဟဲက့ၤဝဲဒၣ်လၢတၢ်မနုၤလဲၣ်, ပဝဲသ့ၣ်တဖၣ် ပတၢ်အၢၣ်လီၤတူၢ်လိာ်ခရံာ်လီၤ. ပတၢ်အၢၣ်လီၤတူၢ်လိာ်ခရံာ်, တၢ်လၢပှၤခရံာ်ဖိန့ၣ် အဝဲသ့ၣ် ကမ့ၢ်ဝဲဒၣ်ခရံာ်ဖိ, ကမ့ၢ်ဝဲဒၣ်တၢ်အိၣ်ဖှိၣ်ဖိအဂီၢ်န့ၣ် တၢ်လၢတမၤဝဲတသ့တခါဒ်မ့ၢ်ဒၣ် ဘၣ်အၢၣ်လီၤတူၢ်လိာ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. အဃိန့ၣ် ပကဖးကွၢ်လံာ်စီဆှံ တုၤပတဲပဒိးစူၢ်ဒိးဘျၢပသးလံန့ၣ် ဖးအဆိကတၢၢ် မၤတၢ်အဆၢဒိၣ် 3, မၤတၢ်အဆၢဒိၣ် 2 အဆၢဖိ 38, ပကဖးကွၢ် မၤတၢ်အဆၢဖးဒိၣ် 2 အဆၢဖိ 38 န့ၣ် ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်တၢ်ဂ့ၢ်မနုၤလဲၣ်. မၤတၢ်အဆၢဖးဒိၣ် 2 အဆၢဖိ 38 န့ၣ် တဲဝဲဒၣ်ဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. Repent and baptize. တၢ်ပီၢ်ယၢ်လီၤသးအတၢ်ဒိးစူၢ်ဒိးဘျၢ. တနံၤညါအံၤပဝဲသ့ၣ်တဖၣ် ပှၤကညီဒုးမၤစၢၤပှၤသ့မး, ဘၣ်ဆၣ်ခဲလၢာ်ဒုးမၤစၢၤပှၤတသ့ ဒ်သိးအမ့ၢ်သးသမူ လၢအမ့ၢ်ဒၣ် ထာဝရ eternal life န့ၣ် ပှၤကညီဟ့ၣ်နၤတသ့ဘၣ်. အဂ့ၢ်ဒ်လဲၣ်, တၢ်လၢပှၤကညီအတၢ်သါန့ၣ်ဟဲလၢပျဲၢ်, အိးထီၣ်ကွၢ်ဖဲ 1 မိၤၡ့အဆၢဖးဒိၣ် 2 အဆၢဖိ 7, 1 မိၤၡ့အဆၢဖးဒိၣ် 2 အဆၢဖိ 7 န့ၣ်တဲဝဲဒၣ်ဒ်လဲၣ်. ဒီးကစၢ်ယွၤတ့လီၤ ပှၤကညီလၢဟီၣ်ခိၣ်အကမူၣ်, ဒီးအူသဖိဒုၣ်တၢ်မူအသါဆူ နးဒ့ပူၤ, ဒီးပှၤကညီကဲထီၣ်ပှၤသးသမူတဂၤလီၤ. ဆိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤတမ့ၢ်, ဒီးအူနုာ်တၢ်အိၣ်လၢအပူၤတမ့ၢ်, အူနုာ်လၢပပူၤန့ၣ်တၢ်မနုၤလဲၣ်, တၢ်သါ. အက့ပဝဲသ့ၣ်တဖၣ် ပမူလၢတၢ်မနုၤအဃိလဲၣ်. ကစၢ်ယွၤဟ့ၣ်ပှၤ သးသမူလီၤ. သးသမူအိၣ်လၢမတၤအစုပူၤလဲၣ်. အိၣ်လၢကစၢ်ယွၤအစုပူၤလီၤ. အဃိန့ၣ် ပယီၤအတၢ်ကတိၤဝဲဒၣ်တခါ ပထမအယွဲၢ်မှာ ပညာရှာ, ဒုတိယအယွဲၢ်မှာ ဥစ္စာရှာ, တတိယအယွဲၢ်မှာ ဘုရားရှာ, တတိယအယွဲၢ် မ့ၢ်တတုၤပသံသ့ဧါ. တၢ်တခါတချုးနဃုယွၤနသံသ့. အဃိမ့မ့ၢ်လံာ်စီဆှံဒ်ကစၢ်ခရံာ်တဲဒၣ် မးသဲ 6:33 န့ၣ်တဲလဲၣ်, မ့မ့ၢ်ဃုဆိယွၤအဘီအမုၢ်, ဟီၣ်ခိၣ်အတၢ်ကတိၤဒီးကစၢ်ခရံာ်တၢ်ကတိၤမၤသးဒ်လဲၣ်. ကစၢ်ခရံာ်တဲဃုဆိ, မ့မ့ၢ်ဟီၣ်ခိၣ်န့ၣ်တဲဃုဆိ တၢ်ကူၣ်ဘၣ်ကူၣ်သ့, လံခါဃုဆိယွၤ တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လီၤ. ဘၣ်ဆၣ်အါတက့ၢ်ပှၤခရံာ်ဖိသ့ၣ်တဖၣ် တညါဃုဆိတၢ်န့ၣ်တဖၣ်လီၤ. အလၢခံမး တၢ်ကဃုလၢကစၢ်ယွၤ. အဃိန့ၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တုၤပအၢၣ်လီၤတူၢ်လိာ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် ကဘၣ်မ့ၢ်ဒၣ် တၢ်ပီၢ်ယၢ်လီၤသး, တၢ်ပီၢ်ယၢ်လီၤသး. ဘၣ်မနုၤလဲၣ် ကစၢ်အဂၤတအိၣ်လၢအဟ့ၣ်ယၤသးသမူလၢၤဘၣ်. သးသမူအံၤပှၤယၤသ့, မ့ၢ်ဒၣ်ထဲခရံာ်တဂၤအဃိန့ၣ် တနံၤညါအံၤသ့ၣ်ညါဝဲဒၣ် ဒီးမ့ၢ်စဲဃဲၤလီၤ. ယဲစ့ၢ်ကီး တၢ်ဂ့ၢ်တခါအံၤ ဘၣ်ဃးတၢ်ဂ့ၢ်တခါအံၤ ကစၢ်ယွၤသိၣ်လိယၤဆါဆါလီၤ. ဘၣ်မနုၤလဲၣ် ယဆိကမိၣ်မဲာ်ညါ လၢတၢ်ကစၢ်သးခုကစီၣ်တၢ်သးဖံး ယဆိကမိၣ်ယဖျဲး, ယဆိကမိၣ်ယမၤသ့အဃိသတး တၢ်အိၣ်ဖှိၣ်မူဟီၣ်. ဘၣ်ဆၣ် တနံၤညါအံၤ ကစၢ်ယွၤဒ်ထံၣ်ဝဲဒၣ်အံၤ ယဖိခွါတဂၤအံၤဒ်အဲၣ်ဒိးမၤတၢ် ဘၣ်ဆၣ်အတၢ်ပာ်သးန့ၣ်ဘၣ်မနုၤလဲၣ်, တလိၣ်ဘၣ်. သးအီသးကွၢ်မတၤတဂၤန့ၣ်တလိၣ်ဘၣ်. သးအီသးကွၢ်လၢန့ၣ်တဂၤအဆင်တပြေ, သးသးဒိၣ်တၢ်လၢန့ၣ်တဂၤ, သးပာ်ဒ့ၣ်ပာ်ကမၣ်လံတဂၤ, အန့ၣ်န့ၣ် ဘၣ်ဘၣ်ကစၢ်ယွၤအသး, အဲၣ်ဒိးဒုးမၤတၢ်ဘၣ်ဆၣ်အသးအီၤန့ၣ်ဘၣ်မနုၤလဲၣ်, တလိၣ်ဒီး ကစၢ်ယွၤအတၢ်ဟ့ၣ်ဘၣ်စ့ၢ်ကီး, ဒ်သိးယမၤအတၢ်ကသ့အဂီၢ် အဝဲဒၣ်ဘၣ်ဆီတလဲကွံာ်ဝဲဒၣ် ယသးလၢအိၣ်ဒီးတၢ်ထီၣ်ထီ. အဃိတၢ်လၢပှၤကညီန့ၣ် နသိၣ်အီၤအညီကတၢၢ်မ့ၢ်ဒၣ်သးသမူလီၤ. အဃိယဆိကမိၣ် ယၤန့ၣ် မ့တမ့ၢ်လၢကစၢ်ယွၤပာ်မူက့ၤယၤဒီးသိၣ်လိယၤဒီး တမ့ၢ် တနံၤညါအံၤ ယကမ့ၢ်ပှၤတဂၤလၢအသူၣ်ဖးသးဖး ဘၣ်ဃးဒီးသးသမူတခါအံၤတမ့ၢ်. ဖဲယတုၤလၢထံဖီလာ်အခါ လၢ 18 ပ့ၣ်န့ၣ် တၢ်အဒိၣ်ကတၢၢ်လၢဘၣ်ယၤန့ၣ် နါဒ့တခါအံၤကိးအူ, နးတခါအံၤကလံၤထီၣ်, သးတခါအံၤတကး, တၢ်နပိာ်ထံမးတဘၣ်န့ၣ်, ဒီးနသးမးတသ့န့ၣ် ထံကျါနသးကသ့ဧါ. ပလဲၤလၢပကလဲၤဘါန့ၢ်ပှၤဂၤအယွၤ, အခဲအံၤပှၤကဘါက့ၤဘၣ်န့ၢ်ပယွၤဘူးထီၣ်လံ. ဆိဒီးန့ၣ် ဖဲန့ၣ်တၢ်လၢယပျၢၤဘၣ်တခါ ယကသံလီၤ, ယကသံလီၤ. ဆိဒီးယမ့ၢ်သံန့ၣ် ပှၤတဂၤန့ၣ် ယစၢဃာ်တၢ်ကမၣ်အိၣ်ဒံး, ပှၤတဂၤန့ၣ် ယကွၢ်တလိၤဘၣ်, ပှၤတဂၤန့ၣ် သ့အဆင်တပြေဒီးယၤဘၣ်, အိၣ်ထဲ. ဖဲန့ၣ်ဘျီန့ၣ် သးန့ၣ်သိၣ်ဃီၣ်လီၤယသးလၢတၢ်မနုၤလဲၣ်န့ၣ်, ကစၢ်ဧၢ, ယမ့ၢ်သံန့ၣ် ယအဲၣ်ဒိးသံလၢ ချည်နှောင်ခြင်းအကင်းစ အခီပညီန့ၣ် နမ့ၢ်ပာ်မူဒံးယၤတဘျီဖိန့ၣ်, ပှၤလၢယမၤကမၣ်ဘၣ်အီၤ, ပှၤလၢယဆိကမိၣ်မၤအီၤသ့ၣ်တဖၣ် ယကက့ၤဖီၣ်ခီၣ်လံၣ်ခိၣ်, ဒီးယမ့ၢ်ဘၣ်ဃ့ကညးအီၤပျၢ်ယတၢ်ကမၣ်ဝံၤမး ယအဲၣ်ဒိးသံန့ၣ်လီၤ. ဖဲန့ၣ်မးယပီၢ်ယၢ်လီၤက့ၤယသး, ပမ့ၢ်ကွၢ်ဒုး နောက်ကျလံ, တၢ်နသးမးတသ့လၢၤန့ၣ် အိၣ်ဒၣ်နကသံလီၤ. ဝံၤတတဲ တၢ်လၢကစၢ်ယွၤသိၣ်လိယၤအဂၤတခါန့ၣ်, ဖဲယလဲၤတုၤလၢထံပျၢ်, ယန့ၢ်ဃာ်လၢ ယလီၤဘျၢဃာ်လၢ နိပူၤန့ၣ် နဟူးမးတသ့လၢၤနီတခါန့ၣ်, စီၤမ့တမ့ၢ်လၢကစၢ်ယွၤမ့ၢ်ဘၣ်အသးလၢဘၣ်သံန့ၣ်, တမ့ၢ်နီၢ်စ့ၢ်မံနီၤသံ, ကသံဒီးမၤတၢ်သ့, ကနၣ်အဆံးန့ၣ်တဂ့ၤ, ဆိဒီးယမ့ၢ်သံယကသံဒံးစ့ၢ်, ကဒ်လဲၣ်အပိာ်စၢ်ဒ်တဲတဘၣ်, သံဒ်ကသံလီၤ. အဃိန့ၣ် ဖဲန့ၣ်န့ၣ် တၢ်လၢယမၤန့ၢ်တခါ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တနံၤညါအံၤ လံာ်စီဆှံပူၤတၢ်အၢၣ်လီၤခဲလၢာ် လၢကစၢ်ယွၤအၢၣ်လီၤဝဲန့ၣ်, နမ့ၢ်တူၢ်လိာ်အီၤလၢနဂီၢ်န့ၣ်, တနံၤညါအံၤ ကစၢ်ယွၤကမၤတၢ်ဒ်နတူၢ်လိာ်အီၤအသိးလီၤ. နတူၢ်လိာ်အီၤန့ၣ်ထဲလဲၣ်, မျးကယၤပှဲၤပှဲၤဧါ, ကမၤတၢ်မျးကယၤပှဲၤပှဲၤလီၤ. ကွၢ်ဖဲယဲၢ်မိၤၡ့ အဆၢဖးဒိၣ် 5 အဆၢဖိ 2 န့ၣ်တဲလဲၣ်, ယွၤပကစၢ် မၤတၢ်အၢၣ်လီၤအီလီၤဒီးပှၤလၢဃိရ့ၣ်အလိၤလီၤ. ယွၤမၤတၢ်အၢၣ်လီၤအီလီၤန့ၣ်ဒီးပပၢ်တဖၣ်တမ့ၢ်ဘၣ်. မ့ၢ်အမၤဝဲဒီးပှၤ, ပဝဲ, ပှၤလၢအအိၣ်မူဒံး, လၢမုၢ်မဆါတနံၤစီၤအဲၣ်လီၤလး, ဒီးပှၤလၢအနာ်အီၤခဲလၢာ်လီၤ. နမ့ၢ်ပၢနုာ်ဒ်န့ၣ်သ့န့ၣ်, တမ့ၢ်ဧါ, သုတတူၢ်လိာ်, ကစၢ်အကလုၢ်ကထါတမ့ၢ်လၢပဂီၢ်. အဃိန့ၣ်, ဘၣ်မနုၤလဲၣ်န့ၣ် ဖဲယဘါထုကဖၣ်လၢထံပလၢ် 18 ပ့ၣ်အခါန့ၣ်, ယဘါထုကဖၣ်, မ့မ့ၢ် phone line ဒ်တမံလၢၤဘၣ်. ပှၤကညီစ့ၢ်ကီးထံၣ်နၤတသ့လၢၤဘၣ်. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်န့ၣ်, ကစၢ်ယွၤမၤဝဲသ့လီၤ. နပိာ်ထံမံတသ့နာ်က့, နသးတသ့လၢၤနာ်က့, ဘါထုကဖၣ်ကစၢ်ယွၤဧၢ, ယတအဲၣ်ဒိးသံဒံးဘၣ်. ဒီးကစၢ်ယွၤကတိၤတၢ်ဒီးယၤ ဖိခွါ, လၢနးလၢကလံၤထီၣ်ထဲအံၤန့ၣ် ဖိခွါ, လဲၤလၢမဲာ်ညါ, ယတဲကစၢ်ယွၤဒ်လဲၣ်, ကစၢ် ယတသ့ၣ်ညါမဲာ်ညါလီၢ်ခံဘၣ်, အဂ့ၢ်ဒ်လဲၣ် ယစိာ်ထီၣ်ယမဲာ်မးတန့ၢ်လံ. ယကတိၤဒံးတၢ်လၢကစၢ်ယွၤလၢစ့စ့အီၤဒံး, ဘူးကသံဒီးမးစ့စ့ဒၣ်. ဘၣ်ဆၣ်တနံၤအံၤယဖးခဲအံၤလံာ် ဖးလံာ်စီဆှံနုာ်လီၤလၢ 24 ဂီၤတဂီၤလံ ကစၢ်ယွၤဘျုးဖှိၣ်, ယတထံၣ်ကစၢ်ယွၤကမၣ်ဝဲဒၣ်နီတကွဲၢ်ဒံးဘၣ်. ကစၢ်ယွၤဖံးမီၢ်အတၢ်ကမၣ်န့ၣ်စ့ကိဖိကွၢ်, ဖံးမီၢ်ကစၢ်ယွၤမၤကမၣ်တၢ်စ့ကိ ယတထံၣ်ဘူးဒံးဘၣ်. God never do mistake လီၤ. ကစၢ်ယွၤတမၤကမၣ်အဖိလံနီတဘျီအဃိန့ၣ်, အဝဲဒၣ်သိၣ်ယၤ ဒီးမၢယလဲၤဆူမဲာ်ညါ. အဃိန့ၣ် မ်ကပသရၣ်စၣ်စံးတၢ်မၤအဝဲဒၣ် ဟ့ၣ်ခီဟ့ၣ်နီၤလံာ်စီဆှံတဆၢဒ်တဲဝဲဒၣ်လဲၣ်, ကတိၤဒိခိၣ် 3 ဆၢဖိ 5, 6 တဲလဲၣ်, သန့ၤနသးလၢယွၤလၢနသးဒီး ဒီးသုတသန့ၤသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢ နကျဲခဲလၢာ်အပူၤတက့ၢ်, ဒီးအဝဲဒၣ် ကမၤလိၤနကျဲလီၤ. လၢထံကျါကျဲမးဒိၣ်န့ၣ် ဘၣ်ဆၣ်ဖဲကစၢ်ယွၤတဲဒီး ယလဲၤဖးထီကံတကးတကး, ယဘၣ်မၠးဒီးယခိၣ်ဖးထီကံလၢအနိကျါ, ယလဲၤတုၤလၢခူသူၣ်ခိၣ်ဖဲန့ၣ် သးဂ့ၤဟဲထီၣ်ထဲထံလီၤ, သးဂ့ၤဟဲထီၣ်ထဲနၤအံၤလီၤ. အဃိ အခဲအံၤ တသီခံသီတၢ်ဘၣ်ယၤတသ့မုာ်ဘၣ်. ဘၣ်မနုၤလဲၣ်စိ အကမ့ၢ်အပူၤၡၢ် အအံၣ်ၡၢ်ဟးထဲတဘၣ်လၢ ဘၣ်မနုၤလဲၣ်စိ ကိးယူၤသွး, ကိးယူၤသွးတကး နထံၣ်ယွၤ, နာ်က့ယက့ၤစ့စါက့ၤ, မ့ၢ်စးဒီးယဟဲက့ၤထီၣ်လၢထံကျါတၢ်ကျါအိၣ်ဒီး minor case, minor မးတကဲမ့ၢ်ဒၣ် small thing ဖိလီၤ. စီၤယဲယဟဲက့ၤခီဖျိလၢသးသမူဒ်န့ၣ်စ့ၢ်ကီး, အိ ဟဲက့ၤထီၣ်ထဲထံ, ဘျီယဂဲၤဆၢထၢၣ်လၢ ကီၢ်ဖိတဖျၢၣ် အိၣ်ထဲသိးကီၢ်လဲၢ်ဖိ ကီၢ်ဖိတဖျၢၣ်ဖိ, ယကွၢ်ဒၣ်နံၣ်နၤနံၣ်နၤတၢ်ဂိၢ်ပသ့ၣ်လၢဂီၤဂီၤသီသီန့ၣ်, ဖဲလီၤန့ၣ် အိ ကစၢ်ယွၤတဲ ဖိခွါ, ယဟ့ၣ်က့ၤနၤသးသမူနီၤ, သးလၢယဂီၢ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤသးသမူ, ဒီးကစၢ်ယွၤဘၣ်အသးလၢပကသါ, လၢအဂီၢ်ဝဲက့ၤ ပဆိကမိၣ်ပတၢ်သါအံၤဟဲလၢပမိၢ်ပပၢ်အီၤ, ပဆိကမိၣ်ပတၢ်သါအံၤဟဲလၢပနီၢ်ကစၢ်လီဝါတမ့ၢ်ဘၣ်. တနံၤအံၤကစၢ်ယွၤပာ်မူဒံးနၤ လၢနကသါအဃိန့ၣ် ယဲဒ်ယနၢ်ပၢၢ်တၢ်အံၤက့ၤခီက့ၤ there is no God, ကစၢ်အဂၤတအိၣ်နီတဂၤဘၣ်, only Christ, ထဲကစၢ်ခရံာ်တဂၤ, မ့ၢ်ဝဲဒၣ်ပှၤလၢအကဆှၢပှၤအဃိ ပီၢ်ယၢ်လီၤသး ဒီးဒိးစူၢ်ဒိးဘျၢသး လၢကစၢ်ခရံာ်, မ့ၢ်ပှၤတဂၤလၢအကဆှၢပှၤလၢတၢ်မူအထူအယိာ်ကျဲ. အဃိသတးန့ၣ် တုၤပကဲထီၣ်ခရံာ်ဖိန့ၣ် ကစၢ်အဂၤတအိၣ်လၢၤဘၣ်, အိၣ်ဒၣ်ထဲခရံာ်တဂၤလၢတၢ်ပီၢ်ယၢ်လီၤသးနီၢ်နီၢ်, ဒီးဖဲက့ၤလၢအမဲာ်ညါန့ၣ်လီၤ. ကွၢ်ကဒီးလံာ်စီဆှံခံဆၢတဆၢ, ကလၤတံ 3 အဆၢဖိ 26, 27, ကလၤတံ 3 အဆၢဖိ 26, 27 န့ၣ် တဲဝဲဒၣ်ဒ်လဲၣ်. ကလၤတံ, ကလၤတံ 3 အဆၢဖိ 26, 27 တဲဝဲဒၣ်ဒ်လဲၣ်. သုဝဲခဲလၢာ်သုမ့ၢ်ယွၤအဖိ, လၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ်, မ့ၢ်အကူထီၣ်သိးထီၣ်ခရံာ်လီၤ. တနံၤအံၤပမ့ၢ်ကစၢ်ယွၤအဖိ, အဂ့ၢ်ဒ်လဲၣ်, ပအၢၣ်လီၤတူၢ်လိာ်လၢခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဝံၤလံမး, အဝဲမ့ၢ်ပပၢ်, ဝဲပမ့ၢ်အဖိလီၤ. အဃိန့ၣ် တနံၤအံၤတုၤပဒိးဘျၢပသးဝံၤလံန့ၣ်, တနံၤအံၤပှၤခရံာ်ဖိန့ၣ် automatic ကူထီၣ်ကၤထီၣ်မတၤလဲၣ်, ကစၢ်ခရံာ်. အဃိတနံၤအံၤပှၤပလဲၤတၢ်, ပှၤထံၣ်ခရံာ်ကစီဒီး ယဲယပၢ် ဟးဘါယွၤကိးမုၢ်ဟါလီၤ. ဟးဘါယွၤကိးမုၢ်ဟါဘျီ လဲၤတုၤလၢဟံၣ်တဖျၢၣ်ဘျီန့ၣ် ဖိသၣ်တဂၤတဲ အမိၢ်အမိၢ် ကစၢ်ခရံာ်ဟဲလံ သးကဟဲဘါယွၤ. အဃိန့ၣ် တနံၤအံၤဝဲဝၤန့ၣ် ဝဲထံၣ်ဝဲ တၢ်တလးဟဲကဟဲမၤဒီးတၢ်မနုၤလဲၣ်. စီၤန့ၣ်တနံၤအံၤတၢ်မနုၤလဲၣ်, ကူထီၣ်သိးထီၣ်ခရံာ်, တၢ်လၢခရံာ်အသကဲးပဝးသ့ၣ်တဖၣ်အံၤကဘၣ်အိၣ်ဖျါအဃိကစၢ်ခရံာ် တဲဝဲဒၣ်ဒ်လဲၣ်, ပၢ်ဧၢ, ယဃ့နၤ, သးတမံၤလၢအိၣ်လၢယပူၤန့ၣ် မ်ကအိၣ်စ့ၢ်ကီးလၢတၢ်မနုၤလဲၣ်, ပှၤသ့ၣ်တဖၣ်အံၤအပူၤ ဒ်သိးပကမ့ၢ်တၢ်တမံၤဃီအဂီၢ်န့ၣ်လီၤ. တနံၤညါအံၤပဝဲသ့ၣ်တဖၣ် ကစၢ်ယွၤအဲၣ်ပှၤဒိၣ်နီၢ်မးတုၤဒၣ်လဲာ်ဖှူပှၤလၢခရံာ်, ဒ်သိးပဝဲသ့ၣ်တဖၣ်ပမၤအၣ်မ့ၢ်ကသ့အဂီၢ် ခရံာ်တူၢ်တၢ်ခဲလၢာ်လၢပဂီၢ်လီၤ. အဃိန့ၣ်တနံၤအံၤ တုၤပလီၢ်တူၢ်လိာ်ဝဲဒၣ် ကစၢ်ခရံာ်ဝံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်လၢပလဲၤဖဲလဲၣ်ဂ့ၤ, ပလဲၤဖဲလဲၣ်ဂ့ၤန့ၣ် ပဘၣ်ကူထီၣ်သိးထီၣ် မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. တနံၤညါအံၤ မ်ခရံာ်လဲၤတၢ်ဒီးပှၤ အဂ့ၢ်ဒ်လဲၣ်, မ့ၢ်ကစၢ်တဂၤလၢ ပျဲဝဲဒၣ် ပကကူထီၣ်သိးထီၣ်အီၤ လၢအဝဲကဆှၢပှၤန့ၣ်လီၤ. အဃိ ယတဲ ဒီးယမၤလိန့ၢ်တၢ်မၤလိ လၢကသ့ၣ်ယီၤဖိလီၤ. တဲဒၣ်ပှၤတသူပူအီၤနီတဘျီဒံးဘၣ်, ပှၤတသိၣ်ပူအီၤနီတဘျီဒံးဘၣ်, ဘၣ်ဆၣ်ဖဲခရံာ်ထီၣ်လၢအဖီခိၣ်န့ၣ် အဝဲလဲၤဝဲဒၣ်ကဲထီၣ်တၢ်လၤကပီၤလၢအဝဲဒၣ်အဂီၢ်လီၤ. အဃိတနံၤအံၤပဝဲလၢမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်စူၢ်တၢ်နာ်, ပမ့ၢ်ဝဲဒၣ်ယွၤအဖိခီဖျိလၢ ပစူၢ်က့ၤနာ်က့ၤခရံာ်, ဒီးမုၢ်တနံၤလၢပဝဲသ့ၣ်တဖၣ် ပစူၢ်က့ၤနာ်က့ၤခရံာ်န့ၣ် ပကူထီၣ်သိးထီၣ်ကစၢ်ခရံာ် လၢပဝဲသ့ၣ်တဖၣ်ပလိၤကိးဂၤဒဲး လၢပကပာ်ဖျါထီၣ်က့ၤကစၢ်သကဲးပဝးန့ၣ်လီၤ. အဃိန့ၣ် ပတၢ်ဂ့ၢ်ဒူဒိတၢၢ်ဒ်အိၣ်ပှီၤနာ်က့ ပတဲထ့လီၤ. လၢခံတခါတၢ်မနုၤလဲၣ်, အကတၢၢ်တဘီန့ၣ် အကတၢၢ်တဘီယၤ အကတၢၢ်ယၤ အိၣ်တ့ၢ်ဒံးဧါ, မုၢ်ကပတံၤမသ့ၣ်မး လၢခံတခါတၢ်မနုၤလဲၣ်, တၢ်စူၢ်တၢ်နာ်ဝံၤလံနီၤ, လၢတၢ်စီတၢ်ဆှံ, တၢ်စီတၢ်ဆှံ, တနံၤညါအံၤ တၢ်စူၢ်တၢ်နာ်ဝံၤဘၣ်, ဝံၤ, အိၣ်လီၤယဲၢ်ဘီလီၤ, ကသုမၤမၤဟ့ၣ်တၢ်ကကဲထီၣ်ဃုဘီ, လၢခံကတၢၢ်တဘီတၢ်မနုၤလဲၣ်, တၢ်စီတၢ်ဆှံ, တၢ်လၢတၢ်စီတၢ်ဆှံဒ်ကိၣ်လၤဝါကျိာ်ဒ် ကိးဝဲဒၣ်လၢ set apart, အခီပညီန့ၣ်တၢ်မနုၤလဲၣ်, တၢ်ပာ်လီၤဆီ, တၢ်ပာ်လီၤဆီ. စီၤတနံၤညါအံၤပဝဲသ့ၣ်တဖၣ် တၢ်ပာ်စီဆှံသးတၢ်ဘါ, တၢ်ပာ်စီဆှံသးတၢ်ဘါအိၣ်. စီၤပဝဲသ့ၣ်တဖၣ်တၢ်လၢတၢ်စီတၢ်ဆှံန့ၣ် မ့ၢ်တၢ်လၢအရ့ဒိၣ် လၢပသုတမ့ၢ်ပှၤသ့ၣ်တဖၣ်လၢ အကဲထီၣ်တၢ်လၢဒိတဂ့ၤတဲာ်တဘၣ်တဂ့ၤ. တဲဝဲဒၣ်ပှၤမၤကွၢ်ဝဲဒၣ် ပှၤခီလံၣ်ကၠိဖိ ဒီးတီၤထီကၠိဖိသ့ၣ်တဖၣ်လၢကီၢ်အမဲရကၤန့ၣ် 40 မျးကယၤန့ၣ် တချုးလၢအဖျီအသးန့ၣ် အဝဲသ့ၣ် အတွေ့အကြုံအိၣ်ဘူးဝဲဒၣ်လၢမုၣ်ခွါတၢ်ဘၣ်ထွဲလံန့ၣ်လီၤ. အအံၤလၢကီၢ်အမဲရကၤ ဒီးတကးဒံးဘၣ် တဲဝဲဒၣ်တနံၤတနံၤန့ၣ် လၢကီၢ်အမဲရကၤန့ၣ် ပိာ်မုၣ်ဖိသၣ်သ့ၣ်တဖၣ်, ပိာ်မုၣ်သးစၢ်သ့ၣ်တဖၣ်လၢအဝၤတအိၣ်ဒံးဘၣ် မၤလီၤတဲာ်ဝဲဒၣ်အဖိန့ၣ် တနံၤတနံၤန့ၣ် တစှၤန့ၢ်အဂၤ 4000 ဘိ. ပှၤဆါဒီးပှၤသံလၢ cancer, ပှၤဆါလၢ accident, ပှၤလၢဘၣ်ဒိသံလၢ accident, ဒီးပှၤအသးတဘၣ်လီၢ်ဘၣ်စးသ့ၣ်တဖၣ်အထဲန့ၣ် ပှၤသံဝဲဒၣ်လၢပှၤတဒိးတ့ဒိးဖျီအသး, ဒီးအဝဲသ့ၣ်ဒိးန့ၢ်ဖိဒီးမိၢ်ပၢ်သ့ၣ်တဖၣ်မၤသံအီၤန့ၣ် အါန့ၢ်ဒံး ပှၤသံလၢ cancer, ပှၤသံလၢ accident န့ၣ်လီၤ. အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သး လၢလံာ်ယိၤၡူ အဆၢဖးဒိၣ် 3 န့ၣ် ဖဲန့ၣ်တဲဝဲဒၣ်လဲၣ်, မၤစီဆှံလီၤသုသးတက့ၢ်. ဘျီတဲဝဲဒၣ်ဒ်လဲၣ်, မၤစီဆှံလီၤသုသးတက့ၢ်. ယိၤၡူအဆၢဖးဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ကစၢ်ယွၤစံးဒၣ် ယဲဒၣ်ယမ့ၢ်တၢ်စီဆှံလီၤ. မၤစီဆှံသုသးတက့ၢ်. အဃိန့ၣ်တနံၤညါအံၤ ဒ်ခ့ယုၢ်ကညီရူၢ်အသိးန့ၣ် ဒုၣ်ဒါမုၣ်ကီၤလံၢ်အဝဲဒၣ်တၢ်မနုၤလဲၣ်, ဟးဝ့ၤဝီၤဃုပှၤလၢကယူၢ်ဝဲလီၤ. အဃိတနံၤညါအံၤ ပကပာ်သူၣ်ပာ်သး, ဒီးပှၤလၢပာ်သူၣ်ပာ်သးလၢအိၣ်ဒီးကစၢ်ယွၤဒ်မ့ၢ်ဒၣ် ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူ 1 မိၤၡ့ဆၢဒိၣ် ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ဆၢဖးဒိၣ် 36 ပထံၣ်ဘၣ်ဝဲဒၣ် 39, 39 ဆၢဖိ 9 တုၤလၢ 12 န့ၣ် ပကဖးဘၣ်ဒ်ပမၤလိလံာ်စီဆှံအသိးန့ၣ်, 1 မိၤၡ့ 39 အဆၢဖိ 9, 10, 11, 12 န့ၣ်တဲလဲၣ်, တၢ်ဒိးန့ၢ်ယၤလၢဟံၣ်ပူၤတအိၣ်ဘၣ်, ဒီးတတြီဃာ်ဘၣ်တၢ်လၢယၤနီတမံၤဘၣ်. တြီဃာ်ထဲနၤတဂၤဧိၤ လၢနမ့ၢ်အမါအဃိလီၤ. ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. တၢ်လၢ 17 နံၣ် မ့ၢ်ပှၤသွံၣ်ဆူၣ်ထံဆူၣ်အဆၢကတီၢ် လၢအဲၣ်ဒိးဟးမၤကွၢ်တၢ်လီၤ. ဘၣ်ဆၣ် စီၤယိၤသး အဝဲဒၣ်အကစၢ်မုၢ်ဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢအတၢ်ကမံဃုာ်ဂဲၤဃုာ်ဒီးအီၤန့ၣ်လီၤ. ဖဲန့ၣ်စီၤယိၤသးတဲဝဲဒၣ်ဒ်လဲၣ်, တၢ်အၢတၢ်သီလၢယကမၤကမၣ်ဘၣ်ကစၢ်ယွၤဒုး မတၤမၤမံတထံၣ်နာ်က့ကစၢ်ယွၤထံၣ်. တဲဝဲဒၣ်ဘၤလး, တၢ်လၢပှၤအဲၤကူပတူးဖိန့ၣ် အဝဲသ့ၣ်ဘါဝဲဒၣ်ဘၤလး, တၢ်လၢကစၢ်ဘၤလးန့ၣ် အဝဲသ့ၣ်တဲဒၣ် ကဟ့ၣ်အဝဲသ့ၣ်ချံသၣ်ဒီးတၢ်ဆိၣ်ဂ့ၤဆိၣ်ဝါအဃိန့ၣ် အဝဲသ့ၣ်ဘါဝဲဒၣ်. ဖဲန့ၣ်စီၤယိၤသးတဲဝဲဒၣ်ဒ်န့ၣ်ဒီး ကစၢ်မုၢ်နၢ်ဟူဝဲဒီးတဲဒၣ်ဟံးဒီးထါဝဲတဘ့ၣ်, ယဖးဘၣ်လၢလံာ်တဘ့ၣ်ပူၤ, ဟံးဒီးထါဝဲတဘ့ၣ် လဲၤဖိဘၢဝဲဒၣ်ဘၤလးမဲာ်ပာ်ကနၣ်, တထံၣ်တၢ်နီတမံၤလၢၤဘၣ်. မၤဟီ, ဖဲန့ၣ်စီၤယိၤသးတဲ နဲနကစၢ်န့ၣ် နဖိဘၢအမဲာ်သ့, ယဲယကစၢ်န့ၣ် နဖိဘၢအမဲာ်တသ့ဘၣ်, ထံၣ်တၢ်လၢတၢ်လီၢ်ခဲလၢာ်လီၤ. ဖဲန့ၣ်န့ၣ် ကဲဆၢဖးကွၢ်ဖဲ 10 န့ၣ်တဲလဲၣ်, တၢ်မၤအသးဖဲအကတိၤတၢ်ဒီး စီၤယိၤသးတနံၤဘၣ်တနံၤ, တနံၤဘၣ်တနံၤ, အလိၣ်တနံၤဒံးဧါ, မ့ၢ်အိၣ်ဘှံးနံၤန့ၣ်ကလိၣ်ဧါ. အဃိန့ၣ် အန့ၣ်ဘၣ်ဆိကမိၣ်, ဒီးမံလၢအဃၢမ့ၢ်ဂ့ၤ, ဘျီတၢ်မနုၤလဲၣ်, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. မတၤတကနၣ်မတၤအကလုၢ်လဲၣ်. အအိၣ်လၢအဃၢၤ, မံလၢအဃၢၤ, လၢလံာ်စီဆှံပူၤန့ၣ် မတၤအဆိကတၢၢ်လဲၣ်. လံာ်စီဆှံပူၤန့ၣ် မတၤအဆိကတၢၢ်လဲၣ်, စီၤၡံၣ်ၡိၣ်လီၤတမ့ၢ်, ဘၣ်ဆၣ်စီၤၡံၣ်ၡိၣ် လၢအဆူၣ်စီၤဝ့ၢ်အတြဲၤ, မၤသံခ့ယုၢ်တဂၤအံၤ ပျဲထီၣ်လံာ်စီဆှံကၠိခါ ပသရၣ်ကၠိကိၣ်တဲဒ်လဲၣ်, နီၢ်တလံလၢမၤလီၤ, ၡိၣ်ၡိၣ်, ၡိၣ်ၡိၣ်, ၡိၣ်ၡိၣ်လွံၢ်ဘျီ ၡိၣ်ၡိၣ်စၢ်လီၤလီၤနၤ, အကဲနီၢ်တလံလၢကမၤဒၣ် ယိယိ ယိယိ, နာ်က့စီၤယိၤသးန့ၣ်ဘၣ်ပျဲ, တၢ်ကိၢ်ဝဲကွၢ်အကူပတူးထဲတနံၤန့ၣ် ဒ်လဲၣ်, စီၤယိၤသးလဲၤမၤပျီဒၣ်အခါဝံၤဘျီန့ၣ် လၢအနီၢ်ပၤမုၣ် ကစၢ်မုၣ်အဒၢန့ၣ် ယ့ၢ်ကူကၤအိၣ်တခါ, အလံာ်စီဆှံပူၤတအိၣ်ဘၣ်ဒီး ယၤအဖးကွၢ်ဒီး ယက့ၤတဲသုကဲသုကစိ လံာ်စီဆှံပူၤအိၣ်လၢယ့ၢ်ကၤ ယ့ၢ်ကၤအိၣ်ဖျဲၣ်, ကဲသုကတဲတၢ်မ့ၢ်တဲလံာ်စီဆှံပူၤတကနၣ် မ့ၢ်တဲတၢ်ချၢန့ၣ် အိၣ်ဖျဲၣ်အိၣ်ဖျဲၣ်, အဘျီန့ၣ်တဲအပဲဒီး တပဲတဘ့ၣ်လၢတၢ်ကိၢ်န့ၣ် နကဟီကံကကဲ အခ့ပဒါဘၣ်အိၣ်လၢအဲၤကူပတူးတကဲ ဝဲလၢအိၣ်လၢအံၣ်စရ့လးလၢာ်အံၤ ဒီးတၢ်ကိၢ်အဃိသတးဒ်အဆ့ၣ်န့ၣ်, ပဲဒီးဝဲဒၣ်ဟီကံဘျီန့ၣ် စံးဝဲအခီၣ်လၢထံဝဲန့ၣ်ဖဲန့ၣ်, မုၢ်ကတယီယီန့ၣ် အဝဲဒၣ်ဟဲလၢအလီၢ်ခံလီၤ, ပာ်ဃာ်လၢအလီၢ်ခံလီၤ တဲ, နဘၣ်မံဃုာ်ဒီးယၤလီၤ ဖဲန့ၣ်ဘျီ စီၤယိၤသးမၤမလဲၣ် ဂဲၤဆၢထၢၣ်, ဃ့ၢ်လီၤအဘီဘံၣ်ဒီးတပာ်လီၤ, အဘီဘံၣ်တပာ်စ့ၢ်, တၢ်တခါအံၤယူဒ့ၣ်တၢ်အံၤန့ၣ်, စီၤလၢဃ့ၢ်လီၤ, စီၤယိၤသးတဂၤအံၤ, ဘၣ်မနုၤအဃိ, အဝဲဒၣ်သ့ၣ်ညါဝဲဒၣ်တၢ်ဘၣ်ကစၢ်ယွၤအသးဒ်လဲၣ်န့ၣ်, အဝဲဒၣ်မ့ၢ်ပှၤတဂၤလၢထီဘိကစၢ်ယွၤကတိၤတၢ်ဒီးလၢတၢ်မံမီၢ်နၤဧၢ, အဃိစိၤဆၢကတီၢ်ဖဲန့ၣ်န့ၣ် တၢ်မံမီၢ်, ဝဲပစိၤဆၢကတီၢ်ခဲအံၤန့ၣ် ကစၢ်ယွၤကတိၤတၢ်ဒီးဘၣ်ခီဖျိတၢ်မနုၤလဲၣ် သးစီဆှံ, ဒီးကစၢ်ယွၤအကလုၢ်ကထါ ဖးကစၢ်ယွၤအကလုၢ်ကထါ, တဲမးတသီခံသီအံၤ, မ်ကတဂီၤအံၤဆ့ၣ်နီၤဖးလံာ်စီဆှံ, ဖးဖးဖးလံာ်စီဆှံမံဘၣ်သး, ဖးဖးလံာ်စီဆှံမံဘၣ်သး ယမါဒိကးယၤစံၣ်ထရ့ခံဖျၢၣ်ဘျီ, ယတုၤတပှဲၤ, ဆိန့ၣ်တနံၤအံၤပဝဲသ့ၣ်တဖၣ် ပမ့ၢ်ဖးလံာ်စီဆှံအါတက့ၢ်ဘၣ်မနုၤအဃိ ပမံခ့လဲၣ် ဆိတနံၤအံၤဘၣ်ပာ်သူၣ်ပာ်သး, ဆိန့ၣ် ပမ့ၢ်သ့ၣ်ညါလၢပဘၣ်လံာ်စီဆှံမံခ့န့ၣ် ဂဲၤဆၢထၢၣ်ဖး, ယဲအံၤသ့ၣ်ညါ ယမ့ၢ်ဟဲဘါယွၤဖံတဂၤန့ၣ် မံခ့ ဂဲၤဆၢထၢၣ်ဘါယွၤ ဆိနမံခ့လီၤ, ဆိပထံၣ်ဘၣ်စီၤယိၤသး အဝဲဒၣ် be alert ထီဘိလီၤ, ဘၣ်မနုၤလဲၣ်ဆိယ အဝဲဒၣ်အတၢ်မံမီၢ်န့ၣ် ကဘၣ်ကဲထီၣ်စီၤပၤ, ဘၣ်ဆၣ်အဝဲမၤထဲအထီလီၤ တၢ်ကကဲထီၣ်စီၤပၤ အတၢ်အဆိကတၢၢ်ကဘၣ်နုာ်ထံပူၤ ခံခါတကဘၣ်ဘၣ်နုာ်ဃိာ်ပူၤ, ဒီးလံာ်စီဆှံပူၤန့ၣ် ပထံၣ်ဘၣ်အဒီပုၢ်ဝဲၢ်သ့ၣ်တဖၣ်တဲ, တၢ်မံမီၢ်အကစၢ်တဂၤအံၤ ပကမၤသံကွံာ်အီၤ မ့ၢ်အတၢ်မံမီၢ်ကကဲထီၣ်ဒံးဧါန့ၣ် မ့ၢ်ကွၢ်ဒၣ်, တနံၤညါအံၤတၢ်မံမီၢ်လၢဟဲလၢကစၢ်အဒီပုၢ်ဝဲၢ်သ့ၣ်တဖၣ်မၤအီၤတသ့ဘၣ်, မတၤမးမၤအီၤတသ့ဘၣ် ဆိဒီးလၢခံပထံၣ်ဘၣ်တၢ်မနုၤလဲၣ်, အဝဲဒၣ်တၢ်လၢသမိုင်းန့ၣ် ပှၤဃိာ်ဖိန့ၣ်ကဲထီၣ်စီၤပၤတသ့နီတဘျီ, ဘၣ်ဆၣ်ကစၢ်ယွၤ လၢပှၤအသးတီဒီးအီၤဒီး အဝဲဒၣ်ဒုးကဲထီၣ်ဝဲဒၣ်အတၢ်မံမီၢ်န့ၣ်လီၤ. 17 နံၣ်, ဒီးလၢခံ 13 နံၣ်န့ၣ် အဝဲဒၣ်ကဲထီၣ်ဘၣ်ဒၣ်စီၤပၤန့ၣ်လီၤ. အဃိန့ၣ် တနံၤညါအံၤတုၤပတဲဝဲဒၣ် တုၤပတဲဝဲဒၣ်ဘၣ်ဃးဒီး ကစၢ်အကလုၢ်ကထါ လၢပမၤလိအီၤ လီၤဆီဒၣ်တၢ်တနံၤညါအံၤ လၢကစၢ်အကလုၢ်ကထါ လၢပဘၣ်ပာ်သူၣ်ပာ်သးအီၤ လၢဆၢကတီၢ်ဒီးနၣ်ရံၣ်ခဲအံၤလၢပမၤလိဝဲဒၣ် 1 တံၤမသ့းန့ၣ် အဝဲသိၣ်လိပှၤတၢ်ဂ့ၢ်တအါဘၣ်ကွၢ်, တဲဒၣ်ကဲထီၣ်ဒိထီၣ်ထီ be example for others, တၢတခါဒ်တဲဝဲဒၣ်လၢပကဘၣ်ကဲထီၣ်ဒိထီၣ်ထီလၢတၢ်မနုၤလဲၣ်, တၢ်စံးတၢ်ကတိၤ တၢ်စံးတၢ်ကတိၤ, မ်ပကပာ်သူၣ်ပာ်သး လၢပသုတတဲကမၣ်ဘၣ် ပဲာ်ဝံပဲာ်နါဘၣ်ပှၤဂၤတဂ့ၤ, မ်ပကတိၤတၢ်ကတိၤ လၢကဲထီၣ်တၢ်ဘျုးတၢ်ဖှိၣ်. ခံခါတခါတၢ်မနုၤလဲၣ်, တၢ်ဖံးတၢ်မၤ, တနံၤညါအံၤမ်ပတၢ်မၤကအိၣ်ဖျါဝဲဒၣ် လၢကစၢ်ယွၤအလၤကပီၤ. သၢခါတခါတၢ်မနုၤလဲၣ်, တၢ်အဲၣ်တၢ်ကွံ, ဒီးတၢ်တခါဒ်နတိၢ်နီၣ်ညီလဲၣ် နခီၣ်ဘၣ်တိၢ်နာ်က့ဘၣ်မနုၤလဲၣ်, နသ့ၣ်နီၣ်မီၢ်အဲၣ်. လွံၢ်ခါတခါန့ၣ်တၢ်မနုၤလဲၣ်, တၢ်စူၢ်တၢ်နာ်, ဒီးယဲၢ်ခါတခါလၢမ့ၢ်တၢ်မနုၤလဲၣ်, တၢ်စီတၢ်ဆှံ. အဃိန့ၣ်လၢတၢ်စီတၢ်ဆှံန့ၣ် ယအဲၣ်ဒိးမၤကတၢၢ်လၢတၢ်အဒိတဲာ်ဖိတခါလီၤ. တဲဒၣ်တၢ်အိၣ်ဖှိၣ်သရၣ်ဝဲဒၣ်တဂၤ အဝဲဒၣ် မ့ၢ်ဆှၢတၢ်ဘါန့ၣ် ယံာ်ထီၣ်ဘျီ တၢ်အိၣ်ဖှိၣ်ဖိလၢဘၣ်ယီၤထဲတၢ်ကကၢၣ်သးအစ့တဝ့ၢ်စါလၢ အတၢ်စံၣ်တဲၤတဲလီၤဘျီန့ၣ် အဝဲဒၣ်ညံးထီၣ်သးဒီးအတၢ်အိၣ်ဖှိၣ်သးပှၢ်ခံဂၤ, တနွံညါအံၤ ပကစံၣ်တဲၤတဲလီၤ သးစီဆှံဟဲလီၤအဂ့ၢ် ဒီးအတၢ်အိၣ်ဖှိၣ်သးပှၢ်ဧၢ ကဲသရၣ်လၢကွၢ်လၢနသဘီလီၤန့ၣ် နာ်က့တဲဒၣ်, ယတချုးစံၣ်တဲၤတဲလီၤတၢ်န့ၣ် နဘၣ်လဲၤထီၣ်ဃာ်လၢခးမိၢ်ခိၣ်, ဒီးယကဟ့ၣ်ဃာ်နၤ ထိၣ်လွံၢ်တဘ့ၣ်, နနၢ်ခီဃာ်လၢတၢ်ဖိကိၣ် နာ်က့တချုးတၢ်ဘါစၢ်န့ၣ်ဘၣ်မနုၤလဲၣ်, နဘၣ်လဲၤထီၣ်ဆိဃာ် ဒီးပှၤကရံၣ်မံၤပတၢ်, အဘျီဒၣ်လၢတၢ်ဘါမ့ၢ်ထီၣ်လၢအနၣ်ရံၣ် 10 စ့ၢ် အဝဲဘၣ်ဟဲလၢ 9 နၣ်ရံၣ်တဂၤ, လၢမတၤမၤတကျဲ, အဘျီအဝဲလဲၤဆှၢဃာ်ဝဲဒၣ်ထိၣ်လွံၢ်တဘ့ၣ်, ဒီးအိၣ်ဒီးတၢ်ဖီခိၣ်တၢ်န့ၣ် ဆိကမိၣ်ကွၢ်တၢ်ကိၢ်သဝံပသ့ၣ်ထံးန့ၣ်, အဝဲခီခီခီအကပၢၤယွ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 ၤဘျီတၢ်ဘှံးသးန့ၣ်, အါ တၢ်ဘါသီၣ်လံ ကနၣ်ဝဲဒၣ်, ဒီးအဘါထုကဖၣ်ဘါထုကဖၣ်တတီၤဘျီ အဝဲမ့ၢ်ဘၣ်သးတမ့ၢ်န့ၣ် မ့ၢ်ဘၣ်သးတမ့ၢ်သရၣ်န့ၣ် တဲဒၣ်, ယမ့ၢ်တဲ, ဖဲသးစီဆှံဟဲလီၤအခါန့ၣ် နနဘၣ်ပျၢ်လီၤထိၣ်လွံၢ်, ဘျီထိၣ်လွံၢ်ဝ့ၢ်ကယူၤ ဖြၣ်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  ကမျၢၢ်လၢခါလူခွါ, ဘျီအဝဲသ့ၣ်အစ့ကဝံၤစါဟဲထိၣ်လွံၢ်ဟဲလီၤ. ဘၣ်ဆၣ်ဖဲကစၢ်သရၣ်ကိးလီၤ ဖဲသးစီဆှံဟဲလီၤအခါန့ၣ် တၢ်မနုၤမးတသီ, တၢ်ဘှ့းပြံ, အဘျီသရၣ်ဟးကွၢ်ဝဲလူၤကွၢ်ပှီၢ်အခံဒံး, ဖဲသးစီဆှံကိးဒိၣ်ထီၣ်စဲးတၢ်လၢန့ၣ်ဆိတနၢ်ဟူ, ဖဲသးစီဆှံဟဲလီၤအခါန့ၣ် တၢ်မနုၤမးထဲ ဘှ့းပြံ, အဘျီကိးဒိၣ်ထီၣ် ဖဲသးစီဆှံဟဲလီၤအခါလၢန့ၣ်ဒီး ဖုၣ်ဘၣ်သးကွၢ်လီၤ, ကွၢ်လၢအကပၤ ထိၣ်လွံၢ်တဘ့ၣ်တအိၣ်လၢ ထိၣ်လွံၢ်တဘ့ၣ်သးမံညီအီၣ် ကြဲ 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 ကြဲ, တဲသရၣ်ဧၢ သးစီဆှံသးမံညီအီၣ်ကွံာ်, အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ်ဒ်ပသးစီဆှံတခါအံၤကမၤတၢ်အဂီၢ်, သးစီဆှံတခါအံၤကအိၣ်ဝဲဒၣ်လၢပပူၤအဂီၢ်န့ၣ်, တနံၤအံၤပာ်သူၣ်ပာ်သး ဖဲပခီၣ်ခီဒၣ်ဆၢကတီၢ်ခဲအံၤ, သးမံညီကအီၣ်ကွံာ်ဘၣ်ဖုးနသးစီဆှံ ကတဲာ်ကတီၤသးအဃိ ကစၢ်ခရံာ်တဲဒၣ်မလဲၣ်, အိၣ်ကတဲာ်ကတီၤသးသုဒီးထီဘိ, မၤပှဲၤဃာ်သုမဲာ်အူဒၢ, ပှၤကညီဖိခွါကဲက့ၤဒ်လဲၣ်အဆၢကတီၢ်န့ၣ် ပတသ့ၣ်ညါဘၣ်အဃိန့ၣ် တနံၤညါအံၤ ပဒုးသ့ၣ်နီၣ်လိာ်သးလၢကစၢ်ကလုၢ်ကထါ လၢဟးဒီးဆၢကတီၢ်နၤအံၤလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဂၤဒဲးဒီးကစၢ်ကလုၢ်ကထါ လၢတဟါညါပမၤလိအီၤကိးဒံနီၢ်ဂၤဒဲး ကမ့ၢ်တၢ်လၢအမူလၢပပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢတၢ်ဟ့ၣ်ခီဟ့ၣ်နီၤတၢ်လုၢ်အီၣ်လုၢ်အီပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးယနာ်လၢ ပနၢ်ဟူအီၤ ဒီးပကတိၢ်န့ၢ် ဒီးပကနမူထွဲစ့ၢ်ကီးအီၤ မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ဒီးစံးဘျုးဘၣ်က့ၤသရၣ်ဒိၣ်မး လၢတၢ်အိၣ်မူဆူညါလၢတၢ်သးခုကစီၣ်အတၢ်ဖံးတၢ်မၤ ကစၢ်ယွၤကဆိၣ်ဂ့ၤအီၤ ထူးထူးတီၤတီၤ ဒီးမၤဘၣ်ယွၤတၢ်သးခုကစီၣ်အတၢ်မၤတၢ်လၢတၢ်လၢတၢ်ပှဲၤ မ့ၢ်ပတၢ်ဆၢဂ့ၤဆၢဝါက့ၤအီၤ ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိပှၤလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. တဟါညါအံၤန့ၣ် ပှၤလၢကဘါထုကဖၣ်န့ၣ် ပဃ့ကညးဘၣ် ပသရၣ်မုၣ်စ့ဒိၣ်လၢအဝဲဒၣ် ကဘါထုကဖၣ်ဝဲဒၣ်လၢခံန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် တနံၤအံၤပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ လၢအမ့ၢ်ဝဲဒၣ် ပဖိအဲၣ်သီထူ ဝဲပှဲၤထီၣ် 12 နံၣ်, ဒီး Marcus အဝဲပှဲၤထီၣ်ဝဲဒၣ် 12 နံၣ်, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအီၤစ့ၢ်ကီးန့ၣ်တက့ၢ်. ဒီးပှၤလၢအချုးန့ၢ်နံၣ်သးခုနာ်က့ ကအိၣ်စ့ၢ်ကီးဝဲ ပကဘါထုကဖၣ်ဆၢဂ့ၤဆၢဝါက့ၤဝဲသ့ၣ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. လၢတၢ်ဆါဟံၣ်လၢဟံၣ်လၢဃီ, တနီၤနီၤဒုးပသ့ၣ်ညါအီၤကအိၣ်, တနီၤနီၤဒုးပတသ့ၣ်ညါထွဲဘၣ်ကအိၣ်ဝဲလီၤ. ဘၣ်ဆၣ်ဒ်သးမုၣ်စီဆှံထီၣ်ဘၣ်ပသရၣ်မုၣ် ဖဲလၢအဝဲသ့ၣ်ညါထွဲဝဲဒၣ်ပှၤဆူးပှၤဆါဒီး ကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဝဲ, ဒီးပသ့ၣ်နီၣ်ဘၣ်စ့ၢ်ကီးပပုၢ်ဒ့ Mary အဖိအဖါတံၢ် အအိၣ်စ့ၢ်ကီးလၢတၢ်ဆါဟံၣ်ခဲအံၤ ပကသ့ၣ်နီၣ်ဘါထုကဖၣ်က့ၤန့ၣ်တက့ၢ်. ဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ လီၤလီၤဆီဆီဒၣ်တၢ် ပဝဲကိးဂၤဒဲးပနၢ်ဟူပသ့ၣ်ညါ လၢကဘီယူၤတၢ်လဲၤတ့ၢ်လီၤခးလီၤတၢ် လၢန့ၣ်ဃ့ပာ်လၢဖဲန့ၣ်တခီဒီးပှၤဘၣ်ဒိဘၣ်ထံးအိၣ်အါမး ပှၤသံနာ်က့အိၣ်, ဒီးလၢအကျါစ့ၢ်ကီး ပဆၢဂ့ၤဆၢဝါဘါထုကဖၣ်က့ၤ ပသရၣ်န့ၢ်ကညီ အဝဲအိၣ်လၢတၢ်ဆါဟံၣ်စ့ၢ်ကီး လၢတၢ်ကူစါယါဘျါသး, ဒီးပနၢ်ဟူတၢ်ကစီၣ်သ့ၣ်တဖၣ် အိၣ်ထဲလီၤ တနံၤတနံၤန့ၣ် အတမုာ်တပျီၤဘၣ်နီၤ, ဘၣ်ဆၣ်သနာ်က့ဒီးပမၤတဘၣ်ဘၣ်, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ အဝဲသ့ၣ်အိၣ်တၢ်ဆိးတၢ်အလီၢ်အကျဲ လၢဖဲန့ၣ်သ့ၣ်တဖၣ်မ့ၢ်ဂ့ၤ လၢတၢ်လီၢ်သကုၤဆးဒးလီၤမ့ၢ်နီၤ, ကဘီယူၤသ့ၣ်တဖၣ်န့ၣ် အဝဲသ့ၣ်ဟးဝဲဒၣ် အဝဲန့ၣ် အဝဲသ့ၣ်ဆၢန့ၣ်ဟးဝဲဘၣ်လီၤနီၤ, ဟးဝဲဘၣ်လၢတၢ်လီၢ်ကိးပူၤဒဲးလီၤ, ပဝဲပဟးမ့ၢ်တဘၣ်နာ်က့ အဝဲသ့ၣ်ဟးဝဲဘၣ်ခဲလၢာ်ခဲဆ့ဒီး အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ဒူဖိသဝီဖိထံဖိကီၢ်ဖိ လၢအိၣ်လၢတၢ်လီၢ်ကိးပူၤဒဲး ကစၢ်ယွၤကဒီသဒၢပာ်ဘံၣ်ပာ်ဘၢစ့ၢ်ကီးအဝဲသ့ၣ်တဖၣ်, ဒီးပှၤဘၣ်ဆူးဘၣ်ဆါလီၤဆီ ပှၤဘၣ်ဒိဘၣ်ထံး ကစၢ်ယွၤကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်နီၤ, ဘါထုကဖၣ်ဆၢဂ့ၤဆၢဝါဘၣ်က့ၤန့ၣ်တက့ၢ်. ဒီးဒ်သးမုၣ်စီဆှံထီၣ်ဘၣ်ပသရၣ်မုၣ် ကဘါထုကဖၣ်ဝဲဒၣ်န့ၣ်လီၤ. တၢ်အဆိကတၢၢ်စံးဘျုးကစၢ်ယွၤအိၣ်ဒီးပှၤလၢ ပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, စံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဟါညါအံၤလၢလီၢ်ပူၤဖဲအံၤမ့ၢ်ဂ့ၤ လၢလီၢ်အယံၤ လၢထံဂၤကီၢ်ဂၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢလၢပှၤကိာ်သ့ၣ်တဖၣ်ကိးဂၤဒဲး, ဆၢဂ့ၤဆၢဝါဘၣ်က့ၤသုဝဲကိးဂၤဒဲးလီၤ. ပှၤလၢဟဲလၢယွၤမံၤ မ်ဘၣ်ဆိၣ်ဂ့ၤန့ၣ်တက့ၢ်. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်လီၤ. သးဝံၣ်တၢ်ထုကဖၣ်ထဲတဆၢ ပသရၣ်မုၣ်ကဘါထုကဖၣ် မ့ၢ်ဝံၤဒီး သးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤန့ၣ်ဒီး ပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤဘျါန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ ဘါထုကဖၣ်သကိး. လၢပှၤဒီးတၢ်အဲၣ်တၢ်သးကညီၤပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၤဒ်လဲၣ်နဆိၣ်ဒီးဆှၢပှၤ ပလဲၤခီဖျိကွၢ်ဆၢၣ်မဲာ်ဘၣ်တၢ်အါမး ဘၣ်ဆၣ် နဂ့ၢ်ဒ်ပှၤလၢပှၤမူကျါဒီးပအိၣ်မူစံးဘျုးစံးထီၣ်ပတြၢၤဘၣ်ဒံးနၤအဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. လီၤဆီတဟါညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့လၢပကဟဲဒီး မၤလိန့ၢ်ကစၢ်ယွၤအကလုၢ်ကထါ ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဒီးတၢ်သိၣ်လိမၤ ကစၢ်ယွၤကလုၢ်ကထါဝံၤဒီးအိၣ်ဒီးတၢ်ဆှၢထီၣ်က့ၤပသး ဆူကစၢ်သးဘိယွၤအအိၣ်ဒီးဘိးဘၣ်သ့ၣ်ညါ ပတၢ်ဂ့ၢ်တၢ်ကျိၤဒီးအိၣ်ဒီးတၢ်ဃ့ထီၣ်ဆူကစၢ်သးဘိယွၤအအိၣ်န့ၣ်လီၤ. ပၢ်ယွၤဧၢ, တချုးပဃ့ထီၣ်တၢ်ဆူနအိၣ်န့ၣ် မ်နကပျၢ်ကွံာ်က့ၤယမ့ၢ်ပတၢ်သရူးကမၣ်လၢခိၣ်ထီကွံာ်ကစၢ်တၢ်ဆိၣ်ကျဲဒီးဒိကနၣ်ဘၣ်ပတၢ်ဃ့ညါန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, တဟါညါအံၤလီၤလီၤဆီဆီ ပနၢ်ဟူဘၣ်ယွၤကလုၢ်ကထါ လၢပကဘၣ်အိၣ်မူကဲထီၣ် ဒိဂ့ၤတဲာ်ဘၣ် ခီဖျိလၢတၢ်ကတိၤ တၢ်ဖံးတၢ်မၤ တၢ်အဲၣ်တၢ်ကွံ တၢ်စူၢ်တၢ်နာ် တၢ်စီတၢ်ဆှံန့ၣ်လီၤ. ပၢ်ယွၤဧၢ, ယွၤကလုၢ်ကထါလၢအသိၣ်လိနဲၣ်လိသ့ၣ်တဖၣ် အသိၣ်လိနဲၣ်လိပှၤအံၤ ကကဲထီၣ် သးတၢ်ဂံၢ်တၢ်ဘါ သးသဟီၣ်လၢတၢ်လဲၤဆူညါ ဒီးလၢပတၢ်အိၣ်သကိး ပမ့ၢ်အိၣ်ဃါဃုာ်ဘၣ်ဒီး ပှၤလၢပခိၣ်ပဃၢၤအလွဲၢ်ဒ်လဲၣ်ဘၣ်ဆၣ် တၢ်လွဲၢ်သ့ၣ်တဖၣ်အံၤ သုတဒိၣ်ဘၢပှၤတဂ့ၤ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် ပကအိၣ်မူကဲထီၣ်ဒိၣ်ထီၣ်ထီအဂ့ၤကတၢၢ် ကဲထီၣ်တၢ်ကွၢ်လိ ခီဖျိလၢတၢ်ဂ့ၢ်ယဲၢ်မံၤအံၤကသ့စ့ၢ်ကီး ဆိၣ်ဂ့ၤဆှၢဒီးပှၤဆူညါန့ၣ်တက့ၢ်. ဒ်န့ၣ်အသိး ပစံးဘျုးနၤဒိၣ်မးလၢ နဆိၣ်ဂ့ၤပဝဲသရၣ်ဒိၣ်န့ၣ်လီၤ. ပစံးဘျုးနၤဒိၣ်မးလၢ နဟ့ၣ်သါန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢကဲထီၣ်ဒိၣ်ထီၣ်ထီလၢပဂီၢ် လၢတၢ်ကိးကပၤဒဲးန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် ဒ်နသူတ့ၢ်အီၤလၢနဘီနမုၢ်ဒိၣ်ဒိၣ်မုၢ်မုၢ်အသိးန့ၣ် ခါဆူညါစ့ၢ်ကီး နကသူအါထီၣ်အီၤ လၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါအပူၤစ့ၢ်ကီး ဘၣ်လဲၤက့ၤဝဲဒၣ်ထီဘိန့ၣ်လီၤ. တၢ်လဲၤတၢ်က့ၤအပူၤ ကစၢ်ကဆိၣ်ဂ့ၤဆှၢအီၤ ဒီးတၢ်ရ့လိာ်ဘၣ်ထွဲ ဒီးပှၤလၢခိၣ်ဃၢၤမ့ၢ်ဂ့ၤ ဒီးဖဲအလဲၤတုၤတပူၤလၢ်လၢ် တၢ်ချံတၢ်သၣ်လၢကဖှံလီၤဝဲခဲလၢာ်န့ၣ် ကမဲထီၣ်ဖးထီၣ်ဝဲဒၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်ကူၣ်သ့လၢအအိၣ်ဒီးကစၢ်ကဆိၣ်ဂ့ၤဟ့ၣ်န့ၢ်သါအီၤအါန့ၢ်ဒံးအလီၢ်ဆၣ်တဖၣ်စးဒီး ကစၢ်သူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်ခါဆူညါ အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ဆၢကတီၢ်ခဲအံၤဒၣ်လဲာ် ပသ့ၣ်ညါဘၣ်လၢ တၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်န့ၣ်လီၤ. ကသံၣ်ခၣ်ပှီၢ်လၢအီဝဲသ့ၣ်တဖၣ် ယွၤကမၤတၢ်လီၤလးဒီးကဘျါက့ၤဘၣ်ဒံးဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ဆိၣ်ဘၣ်စ့ၢ်ကီးဒ်ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်စ့ၢ်ကီး ယွၤကဆိၣ်ဂ့ၤပၢပၢအီၤ မ့ၢ်ဂ့ၤဒ်လဲၣ် မ့ၢ်မိၢ်တဂၤ ဒီးမ့ၢ်မါတဂၤ ဒီးမ့ၢ်သရၣ်မုၣ်တဂၤ လၢအဟ့ၣ်လီၤသးလၢတၢ်ကိးကပၤဒဲးလၢဟံၣ်ဖိဃီဖိအဂီၢ် လၢခိၣ်ဃၢၤအဂီၢ်မ့ၢ်ဂ့ၤ တကးဒံးဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ် မ့ၢ်ပှၤတဂၤလၢအိၣ်ဒီးတၢ်သူၣ်စူၤသးစူၤန့ၣ်လီၤ. တကးဒံးဘၣ် အိၣ်ဒီးတၢ်ရဲၣ်တၢ်ကျဲၤတဘျီဘၣ်တဘျီ အိၣ်ဒီးတၢ်ထံၣ်လၢအထီန့ၣ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါအီၤ ကအိၣ်ဂံၢ်ဘါအိၣ်ဆူၣ်ချ့ဝဲဒၣ် ဒီးတၢ်ရ့လိာ်ဘၣ်ထွဲဒီးခိၣ်ဃၢၤ တၢ်ဖိလံၤပျဲၢ်ဘီၣ်ကိးဒ်နီၢ်ဂၤဒဲး ကမ့ၢ်တၢ်ရ့လိာ်ဘၣ်ထွဲလၢမုာ်ဝဲခုၣ်ဝဲလၢစ့ၢ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တကးဒံးဘၣ် ကဟ့ၣ်လီၤမၤသကိးဘၣ်ဒံးသးသဃဲၤသဃဲၤ ဒီးပဝဲသရၣ်ဒိၣ်လၢ ခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်ဆူညါ ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုဒ် သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါလၢကစၢ်ဟ့ၣ်န့ၢ်သါစ့ၢ်ကီး ယွၤကဆိၣ်ဂ့ၤဒုးဒိၣ်ထီၣ်အီၤ ကဒိၣ်ထီၣ်ပှဲၤဒီးတၢ်နုာ်လိၤနၢ်လိၤ မုၢ်တနံၤကကဲထီၣ်ပှၤဖျိစိလၢလီၢ်ဒီးသနၢၣ်ဒၣ်ဝဲ ကအိၣ်ဂံၢ်အိၣ်ဘါအိၣ်ဆူၣ်ချ့သ့ၣ်ကီး မၤစၢၤဘၣ်န့ၣ်တက့ၢ်. မိၢ်ပၢ်ခံခီယာ်ဘး မူကၠံပါကၠံ ဒီးပမိၢ်တၢ်အိၣ်ဖှိၣ်သရၣ်မုၣ်လၢမူတူၢ်ပှၢ်ထီၣ်ကတီၢ်စ့ၢ်ကီး ယွၤကဆိၣ်ဂ့ၤအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲဒၣ် ဒီးလၢမူတူၢ်ပှၢ်ထီၣ်ကဒီးန့ၣ် တၢ်လၢတူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ ကအိၣ်မူသးခုဘၣ်ဒံးဒီး ဖိလံၤသ့ၣ်တဖၣ်လၢတၢ်လဲၤဆူညါ ပှဲၤဒီးတၢ်သူၣ်မံသးမုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်ခံခီယာ်ဘးလၢအိၣ်ယံၤအိၣ်ဘူးကိးဒ်နီၢ်ဂၤဒဲး ပၢ်ဧၢ, ဆိၣ်ဂ့ၤအီၤ ဆူတံာ်တာ်ဖံးတၢ်မၤလၢအမၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ မ့ၢ်အိၣ်ယံၤလိာ်ဘၣ်သးဘၣ်ဆၣ် ကနၢ်ဟူဝဲလၢ ကနၢ်ဟူလီၤကစီၣ်လၢမုာ်ဝဲခုၣ်ဝဲကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်န့ၣ်လီၤ. ပမိၢ်ဝဲၤကျိၤ ပှၤလၢတီခိၣ်ရိၣ်မဲ ပဝဲၢ်သရၣ်မုၣ်သ့ၣ်တဖၣ် ဒီး ပမိၢ်ကရၢခိၣ် ပှၤမၤသကိးတၢ်ကိးဒ်နီၢ်ဂၤဒဲး ပှၤလၢတီခိၣ်ရိၣ်မဲ ဒ်န့ၣ်အသိးသးစၢ်ဝဲၤကျိၤ ပသးစၢ်သရၣ်ဒီးပှၤလၢမၤသကိးတၢ်ဒီးကိးဒ်နီၢ်ဂၤဒဲး သူၣ်ဘီၣ်သးစၢ်ကိးဒ်နီၢ်ဂၤဒဲး တကးဒံးဘၣ် ခးတၢ်သးသမူကိးဒ်နီၢ်ဂၤဒဲးလၢမၤသကိးတၢ် ဒ်န့ၣ်အသိးအိၣ်စ့ၢ်ကီး ပၢ်သ့ၣ်တဖၣ်မ့ၢ်ဂ့ၤ မိၢ်တၢ်ထုကဖၣ်ကရၢ အဝဲသ့ၣ်တဖၣ် လၢအဝဲၤကျိၤဒၣ်ဝဲစုာ်စုာ်န့ၣ် အိၣ်ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တနံၤဘၣ်တနံၤ တၢ်ရဲၣ်တၢ်ကျဲၤ တၢ်ဖံးတၢ်မၤလၢအကမၤဝဲသ့ၣ်တဖၣ် ဒ်အပာ်လီၤဝဲသ့ၣ်န့ၣ် ကကဲထီၣ်လိၣ်ထီၣ်ဝဲဒၣ် ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ဒီးကဝံၤဝဲတနံၤဘၣ်တနံၤ ဒ်ပာ်လီၤဝဲသကိးဝဲဂ့ၤဂ့ၤဘၣ်ဘၣ် ဒီးကကဲထီၣ်တၢ်လၤတၢ်ကပီၤလၢကစၢ်သးဘိယွၤအဂီၢ် တကးဒံးဘၣ်နံၤလၢကဟဲသ့ၣ်တဖၣ် အသီအသီသ့ၣ်တဖၣ်န့ၣ် ကစၢ်ကဟ့ၣ်ဘၣ်အီၤတၢ်သ့ၣ်ညါနၢ်ပၢၢ် တၢ်ထံၣ်အထီအသီ လၢကဟ့ၣ်လီၤအါထီၣ်ဘၣ်ဒံးအသးလၢ ဝဲၤကျိၤသ့ၣ်တဖၣ်အတၢ်ဒိၣ်ထီၣ်အဂီၢ်ဒီး ခါဆူညါပမိၢ်ခရံာ်တၢ်အိၣ်ဖှိၣ်ကဒိၣ်ထီၣ်ယိာ်ထီၣ်ဆူၣ်ထီၣ်အါန့ၢ်ဒံးအလီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးလီၤဆီဖိဒံဖိသၣ်သ့ၣ်တဖၣ် ယွၤကဆိၣ်ဂ့ၤပၢပၢအီၤ တနီၤန့ၣ်တသ့ၣ်ညါစုဆူၣ်စုထွဲဒံးဘၣ် ယွၤကဆိၣ်ဂ့ၤအီၤ ဒုးဒိၣ်ထီၣ်ပှဲၤဒီးတၢ်ယူးယီၣ်ပာ်ကဲမိၢ်ပၢ်သရၣ်သမါ ဒီးကမ့ၢ်ဒၣ်ပှၤလၢမၤလိတၢ်သ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လၢ အဝဲသ့ၣ်တဖၣ်အါဒၣ်တက့ၢ် ကမ့ၢ်ပှၤလၢအဒိးစဲးဃာ်ဝဲဒၣ် ဆၢကတဲာ်ကတီၤဘၣ် ဆၢကတီၢ်မ့ၢ်ဘၣ်ဒီးကဖျိထီၣ်ဂ့ၤဘၣ်ကိးဒံနီၢ်ဂၤဒဲး ဒီးဆၢကတီၢ်ခဲအံၤတၢ်ကိၢ်ဆူၣ်ဒိၣ်မး ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲဒၣ်လၢလီၢ်သနၢၣ်ဒၣ်ဝဲကိးဒံနီၢ်ဂၤဒဲး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလၢတၢ်ထုကဖၣ် တနီၤဒုးဒိးစဲးတ့ၢ်ဃာ်ဝံၤလံ တနီၤဒုးန့ၣ် ယဲၢ်လါဘၣ်မးကဘၣ်နုာ်လီၤတၢ်ဒိးစဲးသ့ၣ်တဖၣ်စ့ၢ်ကီးအိၣ်ဝဲဒၣ် ပၢ်ယွၤဧၢ, ဆိၣ်ဂ့ၤပၢပၢအီၤ, ကမ့ၢ်သးစၢ်သ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ လဲၤတၢ်ယံာ်တၢ်ဘၣ်နသး, ဟံးန့ၢ်တၢ်ဆၢကတီၢ်ရ့လိာ်သးဒီးနၤ, အိၣ်မူပဲာ်ဖးနီၤဖး တၢ်ဂ့ၤတၢ်အၢ ဒီးကအိၣ်မူလဲၤတၢ်ယံာ်တၢ်ဘၣ်နသး, ဒီးအဝဲသ့ၣ်တဖၣ် ကလဲၤခီဖျိ တိဖျိမၤနၢၤဘၣ်မုၣ်ကီၤလံၢ်တၢ်လ့ပစီ ခီဖျိလၢကစၢ်သးဘိယွၤအဂံၢ်အဘါ, ဒီးကကဲထီၣ်ဒံးပှၤအုၣ်သးလၢအခိၣ်ဃၢၤသ့ၣ်တဖၣ်အဂီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်မ့ၢ်သးစၢ်သ့ၣ်တဖၣ်အသိးန့ၣ် တၢ်လၢအလိၣ်ဒီးအီၤသ့ၣ်တဖၣ်ဝဲဒၣ်အါမးန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးဂံၢ်ဘါလၢအလိၣ်ဒီးန့ၣ် သုကလီဝဲလၢတၢ်ဂ့ၢ်အါမံၤတမံၤတခီန့ၣ် ကသ့ပာ်ဖှိၣ်မၤသကိးတၢ်ဒီးဟ့ၣ်လီၤဒံးသးလၢခရံာ်ဘီမုၢ်တၢ်ဒိၣ်ထီၣ်အဂီၢ်သ့စ့ၢ်ကီး ဆိၣ်ဂ့ၤအီၤကိးဒံနီၢ်ဂၤဒဲးလၢလီၢ်ဒီးသနၢၣ်ဒၣ်ဝဲန့ၣ်တက့ၢ်. တနီၤလဲၤဖံးလဲၤမၤလိတၢ်လၢလီၢ်ယံၤအိၣ်စ့ၢ်ကီးဝဲ ဆၢဂ့ၤဆၢဝါအီၤ, အဝဲသ့ၣ်တဖၣ်မ့ၢ်အိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ်ဘၣ်ဆၣ် ဖဲအအိၣ်ပူၤန့ၣ် ကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအသးမၤသကိးတၢ် ဒီး ဘူၣ်သကိးဘါသကိးယွၤ, ဒီးပှၤလၢအဘူးကတၢၢ် တၢ်အိၣ်ဖှိၣ်လၢအဘူးကတၢၢ်ဒီးအီၤ ကမ့ၢ်ပှၤသ့ၣ်တဖၣ်လၢလူၤထီၣ်စ့ၢ်ကီးတၢ်လၢ်ဖိလၢအအိၣ်ဒီးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, တနီၤဒၣ်လဲာ်န့ၣ် ကလဲၤဖံးလဲၤမၤလၢထံဂုၤကီၢ်ဂၤကအိၣ်ဝဲဒၣ်, အိၣ်ယံၤဒီးဟံၣ်ဃီန့ၣ်လီၤ. ဒီးဖဲလၢအိၣ်ယံၤဒီးဟံၣ်ဃီသ့ၣ်တဖၣ်အဆၢကတီၢ်န့ၣ် သုနမ့ၢ်ပှၤလၢအိၣ်ယံၤဒီးကစၢ်သးဘိယွၤတဂ့ၤ, မ့ၢ်တခီ ကအိၣ်မူ ဃ့သဒၣ်သန့ၤသးလၢကစၢ်သးဘိယွၤ, ဒီးကအိၣ်မူလဲၤတၢ်ဒ်တၢ်ဘၣ်ယွၤအသး သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ် သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ အိၣ်စ့ၢ်ကီးဒီးပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. တနီၤဒုးမၤဝဲဒၣ်ကသံၣ်ကစီတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါဘၣ်အီၤ တၢ်ဖံးတၢ်မၤလၢ ခ့ကျါပှၢ်ကျါ တမ့ၢ်တၢ်ဖံးတၢ်မၤလၢအညီဝဲဘၣ်. အဝဲသ့ၣ်တဖၣ်ဘၣ်အိၣ်ယံၤဒီးဟံၣ်ဖိဃီဖိ, ဒ်န့ၣ်အသိး ဘၣ်တူၢ်ဆါခီၣ်ဆါအသး လၢမုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤ ဘၣ်ဟ့ၣ်လီၤသးလၢတၢ်ဖံးတၢ်မၤပူၤ တဘျီဘျီဒၣ်လဲာ် တၢ်လဲၤခီဖျိကအိၣ်ဝဲဒၣ်အါမံၤန့ၣ်လီၤ. တၢ်ဖံးတၢ်မၤသ့ၣ်တဖၣ်ဒ်အပာ်လီၤဝဲအသိးစ့ၢ်ကီး ကတတုၤထီၣ်ဘၣ်ဝဲဆၢကတီၢ်န့ၣ် သးကလီၤဘှံးစ့ၢ်ကီးကအိၣ်ဝဲဒၣ်. ပဆၢဂ့ၤဆၢဝါလၢတၢ်ထုကဖၣ် လၢတၢ်လဲၤခီဖျိအံၤအဖီခိၣ်န့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢအးလီၤသးလၢကစၢ်သးဘိယွၤစုပူၤ ဃ့တၢ်ဂံၢ်တၢ်ဘါဆူၣ်ဆူၣ်, ဒီးယွၤကနဲၣ်လိအကျဲ ဒီးကတဲာ်ကတီၤက့ၤတၢ်ဆိၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒီးကဖံးကမၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် တဆီတူာ်တဆီတူာ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တနီၤဒၣ်လဲာ်န့ၣ် ဖံးမၤလၢစဲးဖီကဟၣ်သ့ၣ်တဖၣ်န့ၣ်လီၤ. သိလ့ၣ်သ့ၣ်တဖၣ်မ့ၢ် စဲးဖီကဟၣ်သ့ၣ်တဖၣ်မ့ၢ်စ့ၢ်ကီးအိၣ်ဝဲဒၣ်. အဃိန့ၣ် ဆၢဂ့ၤဆၢဝါဘၣ် ပဒီပုၢ်ဝဲၢ်သ့ၣ်တဖၣ်လၢ လဲၤဖံးလဲၤမၤတၢ်လၢခ့ကျါပှၢ်ကျါလၢတၢ်ဖံးတၢ်မၤလၢသိလ့ၣ်မ့ၢ်ဂ့ၤ, စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ကပူၤဖျဲးဒီးတၢ်ဟးဂူာ်ဟးဂီၤ, ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ကလုာ်မ့ၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အဝဲသ့ၣ်တဖၣ်တၢ်မူပူၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်အိၣ်ယံၤလိာ်သးဒီးဟံၣ်ဃီဘၣ်ဆၣ်ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးတီလိာ်သးဒီးဟံၣ်ဖိဃီဖိ, ဒီးလၢတၢ်ဖံးတၢ်မၤပူၤန့ၣ် ကမ့ၢ်ပှၤသ့ၣ်တဖၣ်လၢ အးလီၤသးလၢကစၢ်သးဘိယွၤအစုပူၤ, ဒီးတၢ်ဖံးတၢ်မၤလၢအမၤဝဲသ့ၣ်တဖၣ်ကဘၣ်ဘျုးဘၣ်ဆိၣ်ဂ့ၤ, ဒီးကမ့ၢ်ဒ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ပာ်ဖှိၣ်မၤသကိးတံာ်တာ် ဒ်နီၢ်ခိဂဲၤလိာ်ဝဲအဂ့ၤကတၢၢ်အသိးန့ၣ် နီၢ်သးတကပၤစ့ၢ်ကီး ကပာ်ဖှိၣ်မၤသကိးတၢ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်ကသ့ဒ်စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤမ့ၢ် ပှၤလၢအသိၣ်လိမၤယုၤတၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ လၢတၢ်ဟ့ၣ်ခီဟ့ၣ်နီၤတၢ်သိၣ်လိမၤယုၤန့ၣ် အိၣ်ဝဲဒၣ်အါမး, လၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်ဒ့တၢ်အူတကပၤမ့ၢ်ဂ့ၤစ့ၢ်ကီးအိၣ်ဝဲ, ပဆၢဂ့ၤဆၢဝါဘၣ်အီၤ, ခီဖျိလၢအဝဲသ့ၣ်တၢ်ဟ့ၣ်ခီဟ့ၣ်နီၤအဃိသတးန့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ် တၢ်သူၣ်ခုသးခု ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်ဆါတဖၣ်အစးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ် သရၣ်သရၣ်မုၣ်ကသံၣ်လၢအကွၢ်ထွဲပှၤလၢကသံၣ်ကသီတကပၤစ့ၢ်ကီး ဆၢဂ့ၤဆၢဝါအီၤ, အဝဲသ့ၣ်တဖၣ်လၢတၢ်ဖံးတၢ်မၤပူၤန့ၣ် ဘၣ်ဖံးမၤဒီး တၢ်သမူသ့ၣ်တဖၣ်န့ၣ်လီၤ. အဃိန့ၣ် လၢတၢ်ဖံးတၢ်မၤပူၤ ကစၢ်ကဟံးစုနဲၣ်ကျဲအီၤ ကပူၤဖျဲးဒီးတၢ်ပာ်ဒ့ၣ်ပကမၣ် တၢ်ကမူၤကမၣ်အကလုာ် မ့ၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အံးထွဲကွၢ်ထွဲအီၤလဲၤဃုာ်တၢ်ဒီးအီၤ တၢ်ဖံးတၢ်မၤ တၢ်အံးထွဲကွၢ်ထွဲပှၤဆူးပှၤဆါတဘျီလၢ်လၢ် ကမ့ၢ်တၢ်လၤကပီၤလၢကစၢ်သးဘိယွၤအဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့တၢ်တၢ်လၢနၤအံၤ ပသ့ၣ်နီၣ်ဘၣ်စ့ၢ်ကီးဒီး ပှၤလၢအချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤခံဂၤ, ဒီးအဝဲသ့ၣ် ချုးန့ၢ်ဝဲ12 ဂီၤတဂီၤန့ၣ်လီၤ. ခီဖျိလၢကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤအဃိ ချုးန့ၢ်ဘၣ်အနံၤအိၣ်ဖျဲၣ်ဆၢက့ၤ ပှဲၤဒီးတၢ်သူၣ်ခုသးခုအသိးန့ၣ် ခါဆူညါစ့ၢ်ကီး ကစၢ်ကဆှၢကဒီးဒံးအီၤအဂီၢ်တဖၣ်အဂီၢ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် ပှဲၤဒီးတၢ်ဆိၣ်ဂ့ၤဆိၣ်ဝါ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတလါညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်လၢအဘၣ်ဒီး ဒီးစံးဘျုးစံးထီၣ်ပတြၢၤကစၢ်ဒီးတၢ်မူလၢတၢ်လဲၤဆူညါန့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤဆၢက့ၤကစၢ်သးဘိယွၤအါန့ၢ်ဒံးအလီၢ်ကသ့မၤစၢၤဘၣ်န့ၣ်တက့ၢ်. တနီၤပှၤလၢချုးန့ၢ်ဝဲဒၣ် နံၤသးခုသ့ၣ်တဖၣ်စ့ၢ်ကီးအိၣ်ဝဲ, ပၢ်ယွၤဧၢ, ပစံးဘျုးတၢ်ဒ်နဆိၣ်ဂ့ၤဆှၢအီၤ, ပမ့ၢ်ဂ့ၤ ပစိၤဆၢကတီၢ်ခဲအံၤ တၢ်ကီတၢ်ခဲအိၣ်ဝဲအါမး, တနီၤဒၣ်လဲာ်ဟံၣ်ဖိဃီဖိလီၤမုၢ်လီၤဖးအိၣ်ဝဲဒၣ်အါမးအကျါန့ၣ် ခရံာ်ဖိဟံၣ်ဖိဃီဖိလၢအချုးန့ၢ်ဝဲနံၤသးခုသ့ၣ်တဖၣ် ပဆၢဂ့ၤဆၢဝါအီၤ, ဒ်အဝဲသ့ၣ်စၢ်ဆိၣ်ဂ့ၤဆှၢတ့ၢ်အီၤအသိး ကမ့ၢ်ပှၤသ့ၣ်တဖၣ်လၢ တီဒီးကစၢ်သးဘိယွၤ တီဒီးဟံၣ်ဖိဃီဖိဒီးခါဆူညါန့ၣ် ကအိၣ်မူအါထီၣ်လၢတၢ်အဲၣ်ယွၤပျံၤယွၤ, ဒီးကချုးန့ၢ်ဘၣ်ဒ် နံၤသးခုအဂီၢ်တဖၣ်အဂီၢ် ပှဲၤဒီးယွၤဘျုးယွၤတၢ်ဆိၣ်ဂ့ၤသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤ လီၤဆီပိာ်သ့ၣ်နီၣ်ဘၣ်ဒ် ပပုၢ်ဒ့မုၣ်မ့ၢ်ရၢ်ဖီအဖါတံၢ်စ့ၢ်ကီးန့ၣ်လီၤ. လၢတၢ်ဆူးတၢ်ဆါအပူၤန့ၣ် ကစၢ်ကဟ့ၣ်အီၤ သးတၢ်ဂံၢ်တၢ်ဘါလၢတုၤဝဲတနံၣ်ခီၣ်ကကဲ, ဒ်န့ၣ်အသိးကသံၣ်ခၣ်ဖီၣ်လၢကဘၣ်တၢ်ဖိဆဲးအီၤ လၢသူစွဲဝဲတမံၤလၢ်လၢ် ခီဖျိလၢခရံာ်အမံၤ ခရံာ်အလၤကပီၤကအိၣ်ဖျါဒီး ခီဖျိလၢခရံာ်အမံၤန့ၣ် အဝဲကဒိးန့ၢ်ဘၣ်က့ၤတၢ်မၤဘျါအီၤဒီးကဘျါက့ၤဂ့ၤဂ့ၤဘၣ်ဘၣ်ဒီး ကကဲထီၣ်တၢ်အုၣ်သးဒ်ကသ့မၤစၢၤဘၣ်န့ၣ်တက့ၢ်. ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. တနီၤန့ၣ်ဘၣ်တြီဝဲခံမိၢ်အိၣ်, ဒီးဆၢကတီၢ်က့ၤတၢ်ကိၢ်ဆူၣ်ဒိၣ်မးလၢတၢ်တြီခံမိၢ်အပူၤန့ၣ် ပၢ်ဧၢ, ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ တၢ်ဂံၢ်တၢ်ဘါလၢတုၤဝဲကနံၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးခံမိၢ်သ့ၣ်တဖၣ်အဂီၢ်မ့ၢ်ပှဲၤနီၣ်ဒီး အဝဲသ့ၣ်တဖၣ်ကအိၣ်ဂံၢ်အိၣ်ဘါအိၣ်ဆိးချ့ထီၣ်ဝဲဒၣ်, ဒီးကကဲထီၣ်ဒံးတၢ်အုၣ်သးလၢကစၢ်သးဘိယွၤလၤကပီၤအဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပှၤဆူးပှၤဆါတနီၤအယံာ်ပျါ လ့ဘဲနၤအကလုာ်ကလုာ် ဒ်န့ၣ်အသိးအိၣ်စ့ၢ်ကီးဒီးနလီကၠီကး အါနဲသ့ၣ်တဖၣ်ဝဲဒၣ်အါမးန့ၣ်လီၤ. တၢ်ဆူးတၢ်ဆါအလၢ ဒုးတဂၣ်လီၤအသးဘၣ် လၢအလီၢ်ဒီးသနၢၣ်ဒၣ်ဝဲန့ၣ် ကစၢ်ကဆိၣ်ဂ့ၤကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် ဒီးကအိၣ်ဆူၣ်ဘျါက့ၤဒံးကိးဒံးနီၢ်ဂၤဒဲးလၢလီၢ်သနၢၣ်ဒၣ်ဝဲကသ့မၤစၢၤဘၣ်န့ၣ်တက့ၢ်. လီၤလီၤဆီဆီတဂီၤညါအံၤဒၣ်န့ၣ် ပနၢ်ဟူဘၣ်တၢ်ကစီၣ် မ့ၢ်တၢ်လၢ ဒုး ပသးလီၤဘှံးဒိၣ်မးမ့ၢ်ဂ့ၤဒ်လဲၣ် ပနၢ်ဟူဘၣ်တၢ်ကစီၣ်လီၤလီၤဆီဆီလၢ ပဒီပုၢ်ဝဲၢ်သရၣ်ဒဲနံၤကညီန့ၣ်လီၤ. ခီဖျိလၢ အဝဲ လၢတၢ်တမုၢ်လၢ်အပူၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဘၣ်ဒိဘၣ်ထံး ကဘီယူၤ တၢ်ဘၣ်ဒိဘၣ်ထံးန့ၣ်လီၤ. ပၢ်ဧၢ, ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. မ့ၢ်ပှၤတဂၤလၢဖျိးစိ မ့ၢ်စ့ၢ်ကီး ပကီၢ်ပူၤမ့ၢ်စ့ၢ်ကီး ပှၤတဂၤလၢအဖျိးစိဝဲဒၣ် ဒီးကဲထီၣ်တၢ်လၤတၢ်ကပီၤလၢပကီၢ်အဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါအီၤ တၢ်လဲၤခီဖျိအံၤအဖီခိၣ်န့ၣ် ယွၤကအိၣ်ဒီးအီၤ ဟ့ၣ်အီၤသးတၢ်ဂံၢ်တၢ်ဘါ ဒ်န့ၣ်အသိး တၢ်ပူၤလီၢ်ပူၤတ့ၢ်လၢကဘၣ်တၢ်မၤဘျါခဲလၢာ်န့ၣ် တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ ဒီးကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် သရၣ်မုၣ်လၢအကွၢ်အံးထွဲကွၢ်ထွဲအကိးဒံနီၢ်ဂၤဒဲးစ့ၢ်ကီး ကစၢ်ကနဲၣ်လိအကျဲ သ့မၤစၢၤဘၣ်န့ၣ်တက့ၢ်. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ကိၢ်သးဂီၤန့ၣ်လီၤ. ပၢ်ဧၢ, ဆိၣ်ဂ့ၤအီၤ တၢ်လဲၤခီဖျိအံၤအဖီခိၣ်န့ၣ် အဝဲသ့ၣ် ကမ့ၢ်ပှၤသ့ၣ်တဖၣ်လၢပလၢၢ်ဘၣ်က့ၤကစၢ်တၢ်မၤလီၤလး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ် ပမ့ၢ်ကွၢ်လၢတၢ်ကစီၣ်ပူၤဒၣ်လဲာ် ပထံၣ်ဘၣ်လၢတနီၤဒၣ်လဲာ်န့ၣ် သးသမူလီၤမၢ်ဝဲ ဒီးဟံၣ်ဖိဃီဖိသ့ၣ်တဖၣ်ဘၣ်အိၣ်ထီၣ်ဝဲဒၣ် ဖိဖိသ့ၣ်တဖၣ်စ့ၢ်ကီး ဖိဆံးဖိသ့ၣ်တဖၣ်စ့ၢ်ကီး ဘၣ်အိၣ်ထီၣ်ဝဲဒၣ်အဃိန့ၣ် ပၢ်ဧၢ, ပကဲထီၣ်စ့ၢ်ကီးတၢ်သးကတံာ်လၢပဂီၢ်န့ၣ်လီၤ. ပမၤစၢၤလိာ်ပသးလၢပဂံၢ်ပဘါဒုတသ့ဘၣ်သ့တမံၤန့ၣ် ပဆၢဂ့ၤဆၢဝါဒီးဘိၣ်ဘံလိာ်ပသးလၢတၢ်ထုကဖၣ်န့ၣ်လီၤ. ပၢ်ဧၢ, တၢ်လဲၤခီဖျိအံၤအဖီခိၣ်န့ၣ် အဝဲသ့ၣ်တဖၣ် ကစၢ်ကကတိၤကသွံတၢ်ဒီးအီၤ, ဒီးကဒိးန့ၢ်ဘၣ်က့ၤသးအဂံၢ်အဘါလၢဟဲခူသူၣ်လၢကစၢ်သးဘိယွၤ, ဒီးကလဲၤခီဖျိဘၣ်ဒံးတၢ်လၢဆူညါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တကးဒံးဘၣ်ပထံၣ်ဘၣ်လၢအဝဲသ့ၣ်တဖၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ် ပာ်ဖျါဝဲဒၣ်လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ် ပကသူၣ်ထီၣ်အီၤန့ၣ်တမ့ၢ်တၢ်ညီဘၣ်. ဘၣ်ဆၣ်လၢတဖျးမဲာ်အပူၤန့ၣ် ဟးဂူာ်ဟးဂီၤဝဲဝဲဒၣ် မ့ၢ်တၢ်လၢလီၤသးတမုာ်ဒိၣ်မး ဒီးတၢ်ကွၢ်ဆၢၣ်မဲာ်အံၤအဖီခိၣ်န့ၣ် အဝဲသ့ၣ်ကဘၣ်တူၢ်ဘၣ်ခီၣ်ဘၣ်တၢ်အါမံၤအါမံၤန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ကစၢ်ကဟ့ၣ်က့ၤအီၤ တၢ်သူၣ်မံသးမုာ်လၢဟဲခီဖျိသးလၢကစၢ်သးဘ ဘိယွၤ ဒ်န့ၣ်အသိးလီၤလီၤဆီဆီ ဖိလံၤပျဲၢ်ဘီၣ်လၢအိၣ်လၢတၢ်လီၢ်ဖဲန့ၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကအိၣ်ခိးတြီကွံာ်အီၤ, ကစၢ်ကဒီသဒၢဘၣ်အီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံးသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တကးဒံးဘၣ်တၢ်လီၢ်အဂုၤအဂၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်လီၤ. တၢ်လဲၤခီဖျိဒ်အံၤ ဘၣ်ဆၣ်ပၢ်ယွၤဧၢ, ပမၤဆီလီၤပသးလၢပဂံၢ်ပဘါတသ့ဘၣ်, သ့နမံၤပဃ့တၢ်စိၤစိၤလၢနအိၣ်န့ၣ်လီၤ. မ့ၢ်တတြီဘၣ်နတၢ်ဆိၣ်ဂ့ၤအကျဲန့ၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် ကဟုဘံၣ်ကယာ်ဘၢအီၤ, ဒုးပူၤဖျဲးအီၤဒီးတၢ်ဘၣ်ဒိဘၣ်ထံးအကလုာ်ကလုာ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤန့ၣ် တၢ်လၢအလိၣ်ဒီးပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးအါမး, တကးဒံးဘၣ် တၢ်လၢအလိၣ်ဒီးပဝဲတဂၤဘၣ်တဂၤစ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ပှံၢ်ထီၣ်ဒွးထီၣ်တလၢာ်ဘၣ် ပှၤလၢထံၣ်တၢ်တူၢ်ကွၢ်တၢ်ဖျါန့ၣ် မ့ၢ်ထဲကစၢ်သးဘိယွၤတဂၤန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်ဒီးဆိၣ်ဂ့ၤဆှၢကဒီးဒံးပှၤခါဆူညါ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူလဲၤတၢ်ဒံးတၢ်ဘၣ်နသး, ဒီးအိၣ်မူရ့လိာ်မုာ်လိာ်အါထီၣ်ဒံးသးလၢနၤ, တံၢ်သန့ၤအါထီၣ်သးလၢနၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ယွၤပှၤဂီၢ်မုၢ်လၢဟဲဒီးဘူၣ်ထီၣ်ဘါထီၣ်လၢတဟါညါအံၤ လၢကလံၤကျါသ့ၣ်တဖၣ်မ့ၢ်ဂ့ၤ, လၢသရိာ်ပူၤသ့ၣ်တဖၣ်မ့ၢ်ဂ့ၤ, ပမ့ၢ်ဟဲထဲဆူယၤခီဘၣ်ဆၣ် ယွၤကလုၢ်ကထါလၢပနၢ်ဟူအီၤသ့ၣ်တဖၣ် ကမူဝဲလၢပသး, ဒီးပတၢ်ဟးထီၣ်လၢသရိာ်ပူၤလၢပက့ၤလၢပလီၢ်ပကျဲန့ၣ် ပကဒိးန့ၢ်ဘၣ်က့ၤသးသဟီၣ်အသီလၢပကလဲၤခီဖျိတၢ်, ဒီးယွၤကလုၢ်ကထါကပၢပၢၤပှၤ, ဒီးပတၢ်အိၣ်မူသကဲးပဝးအံၤ ကကဲထီၣ်ဒံးဒိၣ်ထီၣ်ထီအဂ့ၤကတၢၢ်လၢခိၣ်ဃၢၤသ့ၣ်တဖၣ်အဂီၢ် ဒ်ယွၤကလုၢ်ကထါတၢ်နဲၣ်လိပှၤကသ့စ့ၢ်ကီး မၤစၢၤပှၤန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တၢ်ဂ့ၤဒိၣ်ဒီးဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်ကစၢ်တဂၤဃီမ့ၢ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤလၢ ပှၤနစၢ်ဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢမၤသကိးတၢ်, ဃုာ်ဒီးဒူၣ်ဖိထၢဖိလၢမၤလၤကပီၤသကိးကစၢ်လၢတၢ်ရ့လိာ်သးဒီးကစၢ်ကလုၢ်ကထါ ခီဖျိတၢ်မၤလိကစၢ်ကလုၢ်ကထါ, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube အပူၤ, ယွၤအတၢ်မၤဘျါက့ၤ ဒီးယွၤအတၢ်မၤမုာ် ဒီးယွၤအတၢ်ဆိၣ်ဂ့ၤအါကလီၤဘၣ်လၢ ပုၢ်ဒ့ခွါသရၣ်န့ၣ်ကညီဒီးဟံၣ်ဖိဃီဖိ မါဒီးဖိသ့ၣ်တဖၣ်လၢအိၣ်တ့ၢ်ဒူၣ်ဖိထၢဖိလၢလဲၤထီၣ်လုၢ်အီၣ်သ့ၣ်တဖၣ်, ဃုာ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ် အဒိၣ်ကတၢၢ်ယွၤတၢ်ဆိၣ်ဂ့ၤကလီၤဘၣ်ဝဲဒၣ်စ့ၢ်ကီး လၢပပှၤကလုာ်ပှၤကညီကိးဒံနီၢ်ဂၤဒဲးအလိၤ, ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ် လၢဟံၣ်လၢဃီလၢတဆါဟံၣ်ဆါဒၢး, ဒီးဖိခွါ Marcus ဒီးအဲၣ်သီထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤ ယွၤပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.